နံၤလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်သ့ၣ်တဖၣ်လၢပအိၣ်လၢသရိာ်စိမိပူၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ Zoom meeting ပူၤ, လၢ Facebook live stream ကိးဒံနီၢ်ဂၤဒဲး တနံၤအံၤပဆၢဂ့ၤဆၢဝါလိာ်ပသး, မ်ဖုသးပူၤ အသးလၢအဲၣ်ဒိးသးခုကစီၣ်, ဒီးအဲၣ်မၤယွၤအတၢ်မၤအ့ၣ်ကလီၤဘၣ်လၢပဝဲ ကညီဘျၢထံ လၢမ့ၢ်ပှၤစူၢ်က့ၤနာ်က့ၤတၢ် စှီၤပှၤကညီဘျၢထံ ကိးဒံနီၢ်ဂၤဒဲး ဒီးပှၤကညီဒီတကလုာ်လိၤန့ၣ်တက့ၢ်. တနံၤညါအံၤ ပဝဲမိၢ်ပၢ်သ့ၣ်တဖၣ် ပပာ်သူၣ်ပာ်သး ပတသ့ၣ်ညါဘၣ်. ဘၣ်ဆၣ်မဟါကတနံၤ, တၢ်တခါအံၤတဟးထီၣ်လၢတၢ်လီၢ် မနုၤမးဟးထီၣ်ဒၣ်လၢပဝဲဆီထံသီအပူၤလီၤ. ဒီးမဟါကတနံၤ ဖဲပကၠီၣ်တၢ်သးဝံၣ်အခါန့ၣ် တၢ်ဆိကမိၣ်ဟဲနုာ်လီၤလၢယပူၤတခါ, သူၣ်စၢ်သးဘီၣ်သ့ၣ်တဖၣ်အံၤ, သရၣ်ယူဒၤသၣ်န့ၣ် 2023 န့ၣ် ပှဲၤထီၣ် 175 နံၣ်လံ. အဃိန့ၣ် အလါဟးသးထံန့ၣ် အဝဲသ့ၣ်န့ၣ် တၢ်သးဝံၣ်လၢပသးဝံၣ်သ့ၣ်တဖၣ် မ့ၢ်ကသ့ၣ်ညါဝဲအခီပညီကစီဒီဧါန့ၣ်, ဖဲန့ၣ်မုၢ်ဂၤပသးဝံၣ်န့ၣ်, ပမ့ၢ်ကွၢ်ဖဲသၢဆၢတဆၢန့ၣ်, ဆူနၢ်ကါဒီးဝး, မီၢ်ကဲၤဒီးလထး, ဖဲန့ၣ်သုကွၢ် သူၣ်စၢ်သးဘီၣ်သ့ၣ်တဖၣ် တၢ်လၢမီၢ်ကဲၤဒီးလထးန့ၣ်တၢ်မနုၤလဲၣ်. ဖဲန့ၣ်သးစၢ်တဲကမ့ၢ်မူခိၣ်ဘီမုၢ်လီၤ. အဃိန့ၣ် ယတၢ်ဆိကမိၣ်ဒီးမ့ၢ်မ့ၢ်န့ၣ်, တၢ်တနံၤညါအံၤမးတနၢ်ဟူဘူးလၢပှၤကလုာ်တကျါအံၤန့ၣ် မီၢ်ကဲၤလထးနီၤ တနံၤညါအံၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်တတဲက့ၤပဖုအဂ့ၢ်, ဒီးပမ့ၢ်တမၤလိအီၤလီၤတံၢ်လီၤဆဲးဘၣ်မး, တနံၤညါအံၤ မတၤမးတသ့ၣ်ညါ, ဝံၤတတဲပတၢ်ဂ့ၢ်အီၤန့ၣ် ကမၣ်ကဒီးတနီၤ. ပမ့ၢ်ကွၢ်လၢအဘိဒိစ့ၣ်မးဝဲဒၣ် ဃုထံၣ်သ့ၣ်ညါဝဲဒၣ်လံာ်တနီၤန့ၣ်, ပဖုသးပူၤန့ၣ်အိၣ်ဖျဲၣ်ဒၣ်လၢအူဆီန့ၣ်, နာ်က့နလဲၤဃုကွၢ် ဖုသးပူၤန့ၣ်တမ့ၢ်ပှၤအူဆီဖိ, လၢလံာ်ပူၤန့ၣ် ပှၤအူတဝီဖိ, အူတပ့ၣ်, အိၣ်ဝဲဒၣ်လၢယံာ်ကံၣ် ကနၣ်ကၠၢ်ကၠၢ်နးနးနီၤ, တၢ်ဂ့ၢ်အဃိယမၢသုကနၣ်ကၠၢ်ကၠၢ်နးနးနီၤ, ဘၣ်သ့ၣ်သ့ၣ်ခဲကလဲၤပူၤကွံာ်သု အဝဲဒၣ်အိၣ်ဖျဲၣ်ဝဲဒၣ်လၢ တနံၤအံၤပှၤလၢပသးပ့ၤနီၣ်တသ့ဒ်မ့ၢ်ဒၣ်ပဖုခိၣ်သးပူၤန့ၣ်လီၤ. အိၣ်ဖျဲၣ်လၢသဝီအူတပီၢ်, အူတပီၢ်လၢမ့ၢ်အူတပ့ၣ်, ဒီးလၢယံာ်ကံၣ်မြို့နယ်န့ၣ်လီၤ. ဒီးမ့ၢ်ဝဲဒၣ် ခီဖျိလၢအဝဲသ့ၣ်တဖၣ် အဝဲဘၣ်ကွၢ်ဆၢၣ်မဲာ်ဒီးကလုာ်ဒူၣ်တၢ်ဆီၣ်သနံး တၢ်တတီတလိၤသ့ၣ်တဖၣ်အဃိ အဝဲဒၣ်န့ၣ် ဒ်မ့ၢ်ပှၤလၢသးစၢ်တဂၤ, ပှၤလၢတဲသးပြီၤယဲတတုၤလိာ်, ဖုပှၤသးပြီၤကိးဂၤဒဲးလီၤ. အဝဲတဲ အဝဲဒၣ်သးပြီၤဘၣ်ဆၣ်ဖဲန့ၣ် ပကထံၣ်ဘၣ်ခီဖျိလၢတၢ်တတၢတနါသ့ၣ်တဖၣ်လၢအဝဲထံၣ်ဝဲလၢအမဲာ်အဃိဒီး အဝဲဒၣ်ဒ်သိးမုၢ်ဂၤပဖိမုၣ်အဝဲဒၣ်တဲဝဲဒၣ်ဖုသးပူၤအဂ့ၢ်လီၤ. အဝဲဒၣ်စံၣ်လီၤလၢဟံၣ် ဒီးအဝဲဒၣ်ခီဖျိလၢတၢ်တတီတလိၤလၢအမဲာ်သ့ၣ်တဖၣ်အဃိန့ၣ် အဝဲဒၣ်ကဲထီၣ်ဒၣ်ပှၤလၢအမၤသံတၢ် ခဲလၢာ်သံအတသံဒ်တသ့ၣ်ညါဘၣ်န့ၣ် အိၣ်ဒၣ်အဝဲတဲက့ၤလီၤ. ဘၣ်ဆၣ်အဝဲဒၣ်ကဲထီၣ်က့ၤတမျၢ်, ဒီးလၢက့ၤဒ့ၣ်ကမၣ်ထီၣ်အဃိန့ၣ် ပကထံၣ်ဘၣ်အီၤ ဘၣ်က့ၤကဲဝဲဒၣ်ကုၢ်, ဒီးပှၤဆါဝဲဒၣ် 15 ဘး ဖဲန့ၣ်န့ၣ် ပှၤလဲၤပှ့ၤဝဲဒၣ် ပမ့ၢ်က့ၤကွၢ် ဖုသးပူၤအတၢ်ကွဲး, ပှၤလဲၤပှ့ၤအီၤဒီးကိၣ်ရွှ့ၣ်ဘ့ သံကွၢ်ဒၣ်, ပှၤတဂၤအံၤလၢနကပှ့ၤအီၤန့ၣ် အတၢ်သ့တၢ်ဘၣ်မနုၤအိၣ်လဲၣ်. ဖဲအန့ၣ်အခါဖုသးပူၤန့ၣ် ပှၤပာ်အီၤဒ်သိးကလီၢ်တဒုနွါတဒုဒီး ပှၤဆါအီၤအခါန့ၣ် အန့ၣ်န့ၣ် အဝဲဒၣ်လၢကဲကုၢ်ဆၢကတီၢ်ဒၣ်လဲာ်န့ၣ် လၢကုၢ်ကစၢ်စၢဃာ်န့ၣ်တဲဒၣ်, ယဘါထုကဖၣ်တၢ်သ့, ဒီးယထိတၢ်တမဲာ်ဆှံခိၣ်သ့န့ၣ်လီၤ. အဝဲမၤတၢ်သ့ခံခါ, ဘၣ်ဆၣ်အဝဲကွဲးဝဲအပိာ်စၢ်န့ၣ် ယဘါထုကဖၣ်ဒ်သိးစးပှဲၤသ့န့ၣ် အခီပညီန့ၣ် လၢစိၤဆၢကတီၢ်လၢမဲာ်ညါန့ၣ် တၢ်အိၣ်ဒၣ်စးပှဲၤသ့ၣ်တဖၣ်အဃိ အဝဲဒၣ်ဘါထုကဖၣ်ဒ်သိးလီၤမၤလီၤဂာ်ဝဲဒၣ် အကလုၢ်ဒ်န့ၣ်သ့ဝဲဒၣ်စ့ၢ်ကီးန့ၣ်လီၤ. လၢခံ ပှၤပှ့ၤက့ၤအီၤလၢ 15 ဘးန့ၣ်လီၤ. အဃိဝံသးစူၤ ပာ်သူၣ်ပာ်သးက့ၤန့ၢ်တၢ်ကတိၤသ့ၣ်တဖၣ်လၢယတဲအီၤန့ၣ်တက့ၢ်. ဒ်သိးဖုသးပူၤအမုၢ်နံၤ ကအိၣ်တ့ၢ်လၢပပူၤတခါခါန့ၣ်တက့ၢ်. အဝဲဒၣ်တၢ်လၢအဆီတလဲအီၤနီၢ်နီၢ်ဒ်တမ့ၢ်ဝဲဒၣ် သရၣ်ကိၣ်ရွှ့ၣ်ဘ့ဘၣ်, တမ့ၢ်စ့ၢ်ကီးသရၣ်ဘိသမၢၣ်ဘၣ်, မ့ၢ်ဒၣ်ကစၢ်ယွၤအကလုၢ်ကထါအဃိ အသးဆီတလဲသးဒီးဒိးဘျၢသးဖဲ အသးအိၣ်အနံၣ် 50 ဒီးလါမးၡး 29 သီ 1828, ဖုသးပူၤအဝဲဒၣ် ဒိးတ့ အဝဲဒၣ်ဒိးစူၢ်ဒိးဘျၢသးဖဲလါမးၡး 29 သီ, ဒီးနံၣ်အီၤန့ၣ် 1828 နံၣ်န့ၣ်လီၤ. ပှၤလၢအဘျၢအီၤန့ၣ်မ့ၢ်ဒၣ်သရၣ်ဘိသမၢၣ် ဒီးတကးဒံးဘၣ်န့ၣ် ဖဲန့ၣ်ဆၢကတီၢ်န့ၣ်မ့ၢ်လၢ mission တၢ်မၤလိစိၤအဃိန့ၣ် မးအ့ၣ် ပမါန့ၣ်ညီမး အ့စၢ်န့ၣ် ပကိးလၢမၤအ့လီၤ. အဝဲန့ၣ်လဲၤမၤလိတၢ်စ့ၢ်ကီး, ဒီးမၤအ့န့ၣ်ဝဲဒၣ် ဘျၢဝဲဒၣ် ထံဖဲလါ March သီ 20, 1829, ဒီးအဝဲသ့ၣ်ဆီဟံၣ်ဆီဃီ, ဒီးအဖိခွါအိၣ်ဝဲဒၣ်တဂၤ, ကိးဝဲဒၣ်မံၤလၢစီၤယိၤသးန့ၣ်လီၤ. ပှၤပအိၣ်ဖုဖုသးပှၢ်မ့ၢ်အိၣ်အီၤလီၤ, သရၣ်ဒိၣ်ယိၤသးန့ၣ်က့ၤအိၣ်လီၤ. ဆိဒီး အဝဲဒၣ်န့ၣ်အဲၣ်ဒိးဝဲဒၣ်လၢအဖိန့ၣ် ကမ့ၢ်ပှၤတဂၤလၢကဲထီၣ်ပှၤသ့လံာ်သ့လဲၢ်, သ့စံၣ်တဲၤတဲလီၤတၢ်လၢပှၤကညီကျိာ်ပယီၤကျိာ်, အဝဲဖးပယီၤကျိာ်တဘၣ် ပှၤကညီကျိာ်တဘၣ်ဘၣ်, ဘၣ်ဆၣ်ဖးလံာ်စီဆှံဆူၣ်မး လၢကလၤဝါကျိာ်န့ၣ်လီၤ. တကးဒံးဘၣ်အံၤန့ၣ် ပကထံၣ်ဘၣ်ဝဲဒၣ် ဖုကိၣ်သၣ်ဘျုးန့ၣ် မ့ၢ်ပှၤတဂၤလၢဖးလံာ်စီဆှံ, ဒီးဖဲသးဆီတလဲတၢ် တၢ်လၢအဝဲမၤဝဲထီဘိတခါန့ၣ် မ့ၢ်ဒၣ်တၢ်လီၢ်လၢအဝဲလဲၤတုၤ စံၣ်တဲၤတဲလီၤတၢ်လီၤ. တၢ်လီၢ်လၢအဝဲလဲၤတုၤတဖၣ်န့ၣ် ကီၢ်ဒဝဲၢ်, ကီၢ်မီၣ်လမၠဲၣ်, ဝ့ၢ်တကူၣ်, ပကိစ့ၢ်ကီး အဝဲဒၣ်တုၤဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်လၢအဝဲလဲၤတုၤလီၤဒၣ် တဲကစၢ်ခရံာ်အဂ့ၢ်န့ၣ်လီၤ. အအံၤမ့ၢ်တၢ်တခါလၢပဘၣ်ကွၢ်လိအီၤန့ၣ်လီၤ. ဖဲအသးပှၢ်ထီၣ်န့ၣ် ဒိးန့ၢ်ဒူၣ်လၢ်တၢ်ဆါ, ဒိးန့ၢ်ဒၣ်ဒူၣ်လၢ်တၢ်ဆါဘျီ ဟးယံာ်တကဲဘၣ် လၢခံအမဲာ်ချံတထံၣ်လၢၤတၢ်, အမဲာ်ချံတထံၣ်တၢ်ဘျီန့ၣ် ကဟးမ့ၢ်တၢ်လၢအကီအဃိန့ၣ် အဝဲဟးတသ့ ဟးတယံၤလၢၤဘၣ်. ပှၤအဲၣ်ဒိးကိးဘၣ်ဆၣ်ဝဲဒၣ်လဲၤတသ့လၢၤဘၣ်. လၢခံဒိးန့ၢ်ဒၣ်ပသိးတၢ်ဆါ ဒီးအဝဲသ့ၣ်ညါလီၤအသးလၢကသံဆၢကတီၢ်လံန့ၣ် အဝဲဒၣ်အသးမုာ်လံဝဲဒၣ် အဂ့ၢ်ဒ်လဲၣ်. ဖဲဒိးဘျၢထံဝံၤ 12 နံၣ် မ့ၢ်ပှၤလၢအစိာ်တၢ်သးခုကစီၣ် တုၤလၢအဟးဝဲဒၣ်တကဲ, ဒီးလါ September 9 သီ 1840 န့ၣ် အဝဲဒၣ်နၢ်ဟူပာ်လၢအတၢ်ကိး, ဒီးအဝဲဒၣ်အိၣ်ဘှံးက့ၤန့ၣ်လီၤ. တၢ်သွၣ်ခိၣ် ဂူ လၢကမၤလၤကပီၤတအိၣ်ဘၣ်. ဘၣ်ဆၣ်တနံၤညါအံၤ ပစံးဘျုးဘၣ်ပဖုကိၣ်သၣ်ဘျုး မ့ၢ်ပညီ ဒီတကလုာ်တၢ်သးဆိ လၢပှၤစူၢ်က့ၤနာ်က့ၤတၢ်အဆိကတၢၢ်တဂၤ လၢပပှၤကလုာ်အကျါအဃိန့ၣ် ပဘၣ်စံးဘျုးအီၤ ခီဖျိလၢအဝဲအဃိပပှၤကလုာ် ဒိးန့ၢ်ဘၣ်တၢ်သးခုကစီၣ်လီၤ. အဃိန့ၣ် ဒ်သိးပဝဲသ့ၣ်တဖၣ်ပဂီၢ် အမးတယၤအကိာ်တခါခါအဂီၢ်န့ၣ် တနံၤအံၤ ပဝဲ ဒီးသရၣ်ခံဂၤန့ၣ် ပကၤသကိးအီကၠံဆ့ၣ်တူၣ် ပကမၤသကိးတၢ်ခံဂၤန့ၣ်လီၤ. ယတၢ်ဆၢကတီၢ်လၢသရၣ်ဟ့ၣ်သး လၢအဝဲဒၣ်ကမၤသကိးတၢ်ဒီးယၤန့ၣ်လီၤ. ယတဲသုကနၣ်ကနၣ်န့ၣ် တၢ်ဂ့ၢ်အိၣ်ဝဲဒၣ်အဃိလီၤ. ပယတၢ်ဆၢကတီၢ်လၢသရၣ်ဟ့ၣ်သး ပကမၤဒံးဘၣ်ပှဲၤမ့ၢ် 3 မံးနံး 5 မံးနံးကဲ တၢ်ဘျုးဒိၣ်မးန့ၣ်လီၤ. ပမ့ၢ်ဟဲဘါသကိးတၢ်လၢဟါခီ ကျဲးစၢးကရၢတၢ်ဘူၣ်တၢ်ဘါန့ၣ်ဒီး ပအိၣ်ဒီးတၢ်သံကွၢ်သ့ၣ်တဖၣ်နီၤ, ပှၤလၢဟဲဘါဘူးတၢ် ယနာ်သပှၢ်လၢကအိၣ်မး ကျဲးစၢးကရၢတၢ်ဘူၣ်တၢ် အဃိသတးန့ၣ်ဒီး အခဲအံၤလၢမုၢ်ထူၣ်တၢ်ဘူၣ်တၢ်ဘါတဘျီအံၤစ့ၢ်ကီးန့ၣ် ဒ်သိးဒီး ကကဲထီၣ်မးမးယးယး ဒီးတဘျီဃီပကတိၢ်န့ၢ် ဖံးဃာ်ဒ်တနံၤညါအံၤ ဖုသၣ်ပျူၤ တၢ်လၢပနၢ်ဟူတ့ၢ်လံသ့ၣ်တဖၣ်အဂီၢ်ဒုန့ၣ် ပအဲၣ်ဒိးသံကွၢ်သံဒိးတၢ်တစဲးဖိ အဃိသတးဒီး ပကွဲမုာ်ဘၣ် ပှၤသၢဂၤဘၣ်နီၤ, ပကွဲမုာ်ဘၣ်ပှၤသၢဂၤ လၢပကဟဲထီၣ်ဒီးသံကွၢ်စံးဆၢတၢ်အဂီၢ်စ့ၢ်ကီးန့ၣ်လီၤ. သၢဂၤနီၤ, သၢဂၤ ပတကိးထီၣ်လၢအမံၤလၢၤဘၣ်, ညီညီဖိလီၤ, အိၣ်ဒၣ်ညီညီဖိလီၤ. သရၣ်တဲမ့ၢ်ကဝံၤလံ အိၣ်ဒၣ်တၢ်အဲၣ်ဒိးက့ၤသံကွၢ်က့ၤတစဲးဖိ, ဒီးပအိၣ်ဒီးခိၣ်ဖးလၢပကဟ့ၣ်လီၤစ့ၢ်ကီးန့ၣ်လီၤ. သၢဂၤလီၤ. Auntie Gray, Auntie သရၣ်မုၣ်မုၣ် Gray ကဟဲထီၣ်ညါ တဂၤအံၤ, အိၣ်တ့ၢ်ခံဂၤဒံး. အနီၢ်သရၣ်မုၣ် ကဲ ခံဂၤအံၤနီၤ, လိၣ်တ့ၢ်တဂၤလီၤ. မၤလၢအပိာ်ခွါအကျါတဂၤ, မၤလၢအပိာ်ခွါ, အိၣ်ဒၣ်ညီညီဖိလီၤ. ကိၣ်န့ၢ်သီ, ကိၣ်န့ၢ်သီ, ပဝဲၢ်ခွါကိၣ်န့ၢ်သီ, သၢဂၤ, ကဲ ကဲပကသံကွၢ်ဆိလၢ lady first လၢပိာ်မုၣ်လၢညါ, ပိာ်မုၣ်အကျါဒီးမးန့ၣ် ပ Auntie ကရၢန့ၣ် အသးပှၢ်တစဲးအဃိဒီး ပကသံကွၢ်ဆိအီၤ. အညါမ့ၢ်ကသရၣ်ဒိၣ်တဲဒၣ် နနၢ်ဟူကနၣ်လီၤနီၤ. မ့ၢ် ပဝဲသ့ၣ်တဖၣ်လၢယနာ်လၢပကနၢ်ဟူခဲလၢာ်လီၤ. အဃိဒီး ပ Auntie ကရၢ စံးဆၢတၢ်ဘၣ်တဘၣ် ပကဒိကနၣ်သကိးန့ၣ်တက့ၢ်မး. ပအဲၣ်ဒိးသ့ၣ်ညါ တၢ်လၢဖုသၣ်ပၠူၣ် အဝဲဒၣ် အိၣ်ဖျဲၣ် အမုၢ်အနံၣ်မးနီၤ, အိၣ်ဖျဲၣ်အနံၣ် နကတဲပျးန့ၢ်ပှၤ နသ့ၣ်ညါ ဖုသၣ်ပၠူၣ်အိၣ်ဖျဲၣ်အနံၣ်န့ၣ် 1778 နံၣ် အူဆီသဝီ, အူဆီဒိတမ့ၢ်ဘၣ်နီၤ, မ့ၢ်ကသရၣ်ဒိၣ် အူသဝီ, အူသဝီနီၤ, ပမ့ၢ်ကွၢ်လၢကလီၤဝါကျိာ်ကိးဒၣ်လၢ အူတွး, အူတွး, အူသဝီနီၤ, မ့ၢ်ကွဲးလၢပှၤကညီကျိာ်န့ၣ် အူသဝီသဝီ, ဒီး ပသ့ၣ်ညါဘၣ်စ့ၢ်ကီးလၢ မ့ၢ်ဝဲဒၣ်လၢ ပသံၣ်ကလံၤစိး, ပသံၣ်ကလံၤစိးတခီ, ဘၣ်တၢ်ပာ်ဖျါအီၤ မ့မ့ၢ်လၢမုၢ်နံၤမုၢ်သီအတံၢ် ပကတဲလၢအသီဒုန့ၣ် လၢတၢ်ကွဲးနီၣ်ပူၤ ပတထံၣ်ဖျါဘၣ်, ပထံၣ်ဖျါဒၣ် မ့ၢ်ဝဲဒၣ် 1778 နံၣ် သဝီ, အူသဝီသဝီ, ဒီးလၢဘၣ်ထွဲဒီးပသံၣ်ကလံၤစိးတခီန့ၣ်လီၤ. တၢ်ဘျုးဒိၣ်မး ပကဒဲပစု, ယနာ်လၢပဝဲကိးဂၤဒဲးစ့ၢ်ကီး ပကတိၢ်န့ၢ်စ့ၢ်ကီးန့ၣ်လီၤ. ခံဂၤတဂၤန့ၣ် ပနီၢ်သရၣ်မုၣ် အဝဲဒၣ် ကစံးဆၢန့ၢ်ပှၤ တၢ်သံကွၢ်ဖိညီညီဖိလီၤ. ပအိၣ်ဒၣ်မ့ၢ်ကပသရၣ်ဒိၣ်တဲဝံၤလံနီၤ. ဖုသၣ်ပၠူၣ် အဝဲဒၣ် ဒိးစူၢ်ဒိးဘျၢအသးလၢထံ အမုၢ်နံၤမုၢ်သီမ့ၢ်နီၤ, ပအဲၣ်ဒိးသ့ၣ်ညါ အနံၣ် ဒီးအသီထဲလဲၣ်, ဒီးလၢလါမတၤလဲၣ်, နမ့ၢ်တဲပျးပှၤထဲတန့ၣ်စိၤဘၣ်လီၤ. 1872 နံၣ် လါ September. 1872, လိၣ်တစဲးန့ၣ်, 1800 ဒုးဘၣ်အံၤ, 1800 ခပ်ဆင်ဆင်လီၤ တၢ်ခံဖျၢၣ်န့ၣ်, 1800, 1878, လါမ့ၤ 16 သီ, အန်တကရၢန့ၣ်ဝံၤအဃိသတးန့ၣ်ဒီး ပကသံကွၢ်အသးနီၤ. ကဲ ဟုတ်ပြီ, တ့ကီးဒုးဘၣ် 1828 နီၤ, 28 ကဲ, အသီန့ၣ်, အသီန့ၣ် လၢပှဲၤသီနံၣ်လဲၣ်, ပှဲၤသီ, ပှဲၤသီလဲၣ်, လါမ့ၤ, လါမ့ၤ 16 သီ, မ့ၢ်ဧါ, မ့ၢ်ဧါ, ပှၤလၢအိၣ်လၢတၢ်ဖီလာ်သ့ၣ်တဖၣ်, မ့ၢ်ဧါ, တမ့ၢ်ဘၣ်နီၤ, မ့ၢ်ဧါ, မ့ၢ်ကသရၣ်ဒိၣ်တဲယနၢ်ဟူသီၣ်တမျိုးဧါ, သရၣ်ဒိၣ်တၢ်တဘၣ်ဘၣ်, လါမ့ၤ 16 သီ, မ့ၢ်ဧါ, မ့ၢ်ဧါ, သရၣ်ဒိၣ်တဲယဂၤအံၤနၢ်ဟူသီၣ်လါ March ဘၣ်ယၤနီၤ, မ့ၢ်ဧါ, လါမ့ၤဧါ, ကဲ, ဟုတ်ပြီ, လါမ့ၤ 16 သီနီၤ, ဆိုတော့ တၢ်တခါန့ၣ် ပကက့ၤရှဲက့ၤဒီး ပသရၣ်ဒိၣ်ဃုာ်နီၤ, ဆိုတော့ ယနၢ်ဟူသရၣ်ဒိၣ်တဲဒၣ်လၢမ့ၢ်ကလါ March 26 သီနီၤ, 26 သီ, ဒီးတနီၤနီၤန့ၣ် တဲဝဲဒၣ်လၢလါမ့ၤ ထီၣ် 16 သီနီၤ, ဆိုတော့ ဖဲလဲၣ်တခါဘၣ်လဲၣ်, ဟါ ယဲယဖးဘၣ်လၢလံာ်ပူၤအီၤန့ၣ် လါမ့ၤ 16 သီအဃိန့ၣ် ပှၤမၤဖုသၣ်ပၠူၣ်အမုၢ်နံၤလၢ လါမ့ၤ 16 သီ အဘူးကတၢၢ်မး ခံနွံတနွံ, ယဖးဘၣ်ဒ်န့ၣ်. Okay နီၤ, ဆိုတော့ ဒ်လဲၣ်ဒ်လဲၣ်ခဲက ပသရၣ်ဒိၣ်ဝဲဒၣ်ကရှဲပျးက့ၤဘၣ် ပတၢ်န့ၣ်အဖံးအိၣ်ခံခါ, ဆိုတော့ ထားပါတော့နီၤ, တၢ်တခါန့ၣ် ခုန့ၢ်အီၤဒ်န့ၣ်မ့ၢ် 1828 နံၣ်လီၤ. ကဲ တၢ်ဘျုးလီၤ. ကဲ ပဒဲပစု ကဲ, တၢ်ဂ့ၢ်သၢခါတခါ ဒီးအကတၢၢ်တခါလီၤ. အိၣ်ဖျဲၣ်ဝံၤလံ, ဟံးန့ၢ်တၢ်ဒိးစူၢ်ဒိးဘျၢဝံၤလံ. လၢခံကတၢၢ် ပဝဲခွါကိးနံၤသီ အဝဲဒၣ်ကစံးဆၢန့ၢ်ပှၤလၢအဝဲဒၣ်သံမ့ၢ်နီၤ, အဝဲဒၣ်မၤတၢ်သးခုကစီၣ် ဘျၢထံဝံၤ, ဘျၢထံလၢအသးအိၣ် 50, ဒီးလၢဘျၢထံဝံၤဒီး အသးအနံၣ်လၢ 12 နံၣ်အပူၤန့ၣ် မၤတၢ်သးခုကစီၣ်လဲၤကိးလီၤ. မၤကစၢ်ယွၤအတၢ်လၢသးဒီဖျၢၣ်ညါလီၤ. ဒီးအဝဲသံဝဲဒၣ်အခုၣ်န့ၣ်မ့ၢ်နီၤ, မုၢ်နံၤမုၢ်သီ ပှဲၤသီနံၣ်လဲၣ်, လၢလါဖဲလဲၣ်, ဒီးအနံၣ်ထဲလဲၣ်, နကတဲပျးန့ၢ်ပှၤတစဲးမ့ၢ်နီၤ. ဘၣ်ကၠီဝဲနၤတစဲးပှၤ တကထိ တကထိဘျဲၣ်လီၤဝဲ, တကထိ တကထိ 1800 ဘၣ်လံ, ပှဲၤဆံလဲၣ်, အဆံလီၤ, အတိအကျလီၤ, အစွန်းတပာ်လၢၤဘၣ်, 1800 40 နီၤ, မ့ၢ် 1840, လါမတၤလဲၣ်, လါ လါ 6 လါပိုင်းနီၤ, လါ September ပှဲၤသီလဲၣ်, အလါဒီးအသီဒ်သိးသိးလီၤ, ခွံသီ, မ့ၢ်တၢ်ဘျုးလီၤ, စံးဘျုးဘၣ် ပမုၢ်ဂၤ ဒီးပသရၣ်မုၣ်ပဝဲၢ်သ့ၣ်တဖၣ်လၢတနံၤညါအံၤ မ့ၢ်မ့ၢ်ယၤယၤဝဲနီၤ, မ့ၢ်မ့ၢ်ယၤယၤ, ဒီးခဲကၢၢ်လၢ တ့ၢ်အီၤန့ၣ် ပသရၣ်ဒိၣ်ကမၤလီၤတံၢ်က့ၤန့ၢ်ပှၤတစဲးဘၣ်နီၤ, လၢတၢ်ဒိးစူၢ်ဒိးဘျၢထံ, စ့ၢ်ကီး ကကဲထီၣ်က့ၤ မ့ၢ်မ့ၢ်ယၤ သရၣ်ဒိၣ်မ့ၢ်မၤလီၤတံၢ်န့ၢ်ပှၤအီၤဒ်န့ၣ် ကကဲထီၣ်က့ၤ မ့ၢ်မ့ၢ်ယၤယၤတဘျီဃီလၢပတသးပ့ၤနီၣ်လၢၤဘၣ်အဃိဒီး ပစံးဘျုးဘၣ် ပှၤလၢဟဲစံးဆၢတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အိၣ်ဒီးခိၣ်ဖးန့ၣ်လီၤ. အဃိဒီး ပဃ့ကညးဘၣ်လၢ ပတံၤ ပတံၤ ပၢ်ပ့လးပၢ် ပတံၤအဝဲဒၣ် ကဟဲဒီးဟ့ၣ်န့ၢ်ပှၤ လၢခိၣ်ဖးသ့ၣ်တဖၣ် လၢဘၣ်တၢ်ကတဲာ်ကတီၤန့ၢ်ပှၤလၢ ပှၤလၢအဟ့ၣ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးလီၤ. စံးဘျုးဘၣ်ပတံၤလၢဟ့ၣ်လီၤန့ၢ်ပှၤခိၣ်ဖးန့ၣ်လီၤ. မ်ခဲအံၤပဟ့ၣ်လီၤက့ၤ တၢ်ဆၢကတီၢ်လၢပသရၣ်ဒိၣ်စုပူၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပထံၣ်ဘၣ်ဒၣ်တၢ်ကွဲးအသးသ့ၣ်တဖၣ် လၢပဖုၣ်ကိၣ်သၣ်ပူၤန့ၣ် ပှၤက့ၤကွဲးဒၣ် research သ့ၣ်တဖၣ် အါတက့ၢ်ဒ်ပဟံးဒၣ်ကလီၤဝါ research သ့ၣ်တဖၣ်န့ၣ်လီၤ. အဃိန့ၣ် ပထံၣ်ဝဲဒၣ်မုၢ်ကၢၢ် တၢ်ဒိးဘျၢထံစ့ၢ်ကီးန့ၣ် ပဝဲပထံၣ်ဘၣ်ဒၣ် record သ့ၣ်တဖၣ်လီၤ. ဘၣ်ဆၣ်အါတက့ၢ်ပဝဲ အါတက့ၢ်ပဝဲသ့ၣ်တဖၣ် ပှၤကညီန့ၣ် ပယထံၣ်ဝဲဒၣ်သရၣ်သမါကိးဂၤဒဲးအိၣ်န့ၣ် ပထံၣ်ဝဲဒၣ်ဘိဒိစ့ၢ်မၤမနုၤလီၤဆီလီၤ. အါတက့ၢ်ပှၤ reference ဒၣ်လံာ်တခါလီၤ. ဘၣ်ဆၣ်မ့ၢ်ကွၢ်ဒၣ်လၢလံာ်တနီၤအပူၤန့ၣ် လီၤဆီလိာ်အသးန့ၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဒီး အတခါဒ်ပဒၣ် ခိၣ်နၢ်သက္ကရာဇ် ဒီးမ့ၢ်နံၣ်အိၣ်လါအိၣ်သ့ၣ်တဖၣ်ဒီး ယဆိကမိၣ် မ့ၢ်တၢ်လၢအလီၤတံၢ်လီၤဆဲးဒိၣ်မးန့ၣ်လီၤ. အဃိန့ၣ် ဒ်သိးမုၢ်ကၢၢ်ပသရၣ်မုၣ်လၢယဒိၣ်ထီၣ်တုၤလီၤလၢ အန့ၣ် မဟါကၢၢ် တနံၣ်အထံးန့ၣ် ပဝဲပသ့ၣ်ညါလီၤလၢအူဆီ, ပသ့ၣ်ညါဒၣ်လၢ လါမ့ၤ 16 သီလီၤ. ဘၣ်ဆၣ်မ့ၢ်က့ၤကွၢ်အံၤတၢ်ကွဲးသ့ၣ်တဖၣ်တနီၤန့ၣ် ကဲထီၣ်လၢအူတဝီၢ် လၢမ့ၢ်အူတဘ့ၣ်, ဒီးတၢ်ဒိးဘျၢထံစ့ၢ်ကီး ပထံၣ်ဘၣ်လၢအတၢ်ဖဲန့ၣ် မိၢ်လီၤဆီလိာ်သးတစဲး. ဘၣ်ဆၣ် ပဝဲသ့ၣ်တဖၣ်ဒ်အံၤတခါဒီး ပဝဲသ့ၣ်တဖၣ်ပဟံးဒၣ်လၢလါမ့ၤ 16 သီလီၤ. ဘၣ်ဆၣ်ပထံၣ်စ့ၢ်ကီးဒၣ်လၢသရၣ်ဘိသမၢၣ် တၢ်ကွဲးန့ၣ်အိၣ်ဝဲဒၣ်လၢလါ March 29 သီစ့ၢ်ကီးန့ၣ်လီၤ. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးက့ၤကစၢ်ယွၤဒိၣ်မး, ယဆိကမိၣ် ယတဲဝံၤဒီး ယတဲအီၤကၠၢ်နးနးလီၤ, ကနၣ်ကၠၢ်နးအဃိ ယဆိကမိၣ်ပှၤကိးဂၤဒဲး ကပာ်သူၣ်ပာ်သးလီၤ. ဘၣ်ဆၣ်ပဝဲသ့ၣ်တဖၣ် ပတပာ်သူၣ်ပာ်သးဘၣ်. အဃိန့ၣ် တၢ်ဂ့ၢ်သ့ၣ်တဖၣ်အံၤ မ့တမ့ၢ်လၢပမၤတၢ်ရဲၣ်တၢ်ကျဲၤဖိဒ်န့ၣ် ပတမ့ၢ်ကအိၣ်တ့ၢ်လၢပခိၣ်နူာ်ပူၤဘၣ်န့ၣ်လီၤ. ပစံးဘျုးပဒ့ခွါသရၣ်ဟ့ၣ်သါ, ဒီးပစံးဘျုးသရၣ်မုၣ် Gray အဝဲအဝါသနာသ့ပာ်ဝဲဒၣ် တၢ်စံးဆၢဝဲဒၣ် Bible Quiz သ့ၣ်တဖၣ်လီၤ. ပစံးဘျုးစ့ၢ်ကီးဒ်ပဒ့မုၣ် ပ ဝါၡတံအမိၢ်မ့ၢ်ဂ့ၤ, ဒီးပဝဲၢ်ခွါခိၣ်န့ၢ်သီမ့ၢ်ဂ့ၤန့ၣ်လီၤ. ဒီးတနံၤညါအံၤန့ၣ် ဘၣ်ဃးဒီး ဖုသၣ်ပၠူၣ်မုၢ်နံၤန့ၣ် ပမ့ၢ်ကွၢ်ဒၣ်လၢ calendar မ့ၢ်ဂ့ၤ, လၢတၢ်ဂ့ၢ်မိၢ်ပှၢ်အပူၤန့ၣ် အဝဲဒၣ်သူဝဲဒၣ်ဒ်လဲၣ်, ပှၤကညီဘျၢထံခွ့ဆၢၣ်တၢ်သးခုကစီၣ်အနွံန့ၣ်လီၤ. ပှၤကညီဘျၢထံခွ့ဆၢၣ်တၢ်သးခုကစီၣ်အနွံအဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ပကမၤလိက့ၤတၢ် လၢတၢ်စံၣ်စိၤအပူၤ ဃုာ်ဒီးပကစၢ်ခရံာ်, ပကထံၣ်ဘၣ်ပှၤထူးပှၤတီၤတဂၤ ဟဲဝဲဒၣ်ဆူကစၢ်ခရံာ်အအိၣ်, ဒီးတဲဝဲဒၣ်ဒ်လဲၣ်, ဒ်သိးယကန့ၢ်ဘၣ်တၢ်မူ အထူအယိာ်အဂီၢ် ယကဘၣ်မၤမလဲၣ်. ဖဲန့ၣ်ကစၢ်ခရံာ်တဲအီၤ, တၢ်လၢအအိၣ်ဒီးနၤ, တၢ်လၢနသ့ၣ်ညါတ့ၢ်လံအီၤသ့ၣ်တဖၣ်န့ၣ် လဲၤဒီးမၤ. ဖဲန့ၣ်ပကထံၣ်ဘၣ်တၢ်ကလုၢ်လၢတဲဒၣ်လဲၣ်, ပကထံၣ်ဘၣ်တၢ်ကတိၤလၢသူဝဲဒၣ်ဖံန့ၣ် ကစၢ်ခရံာ်တဲဒၣ်ဒ်လဲၣ်. လၢစံးအီၤ ပမ့ၢ်ကွၢ်ဖဲ 27 ဖဲန့ၣ် ပကထံၣ်ဒ်လဲၣ်, တဲဒၣ်လဲၤဒီးမၤ, ဒီးပမ့ၢ်ကွၢ်စ့ၢ်ကီးဒၣ်ဖဲအဆၢဖိ ပမ့ၢ်ကွၢ်ဒၣ်ဖဲ 36, 37 န့ၣ် တဲဒၣ်လဲၣ်, လဲၤဒီးမၤဒ်န့ၣ်အသိးတက့ၢ်. အဃိန့ၣ် တနံၤညါအံၤ ပဖုဖးဒိၣ် လၢမ့ၢ်ဒၣ်ဖုကိၣ်သၣ်ဘျုး လၢမ့ၢ်ကညီတၢ်သးဆိ အနွံအံၤန့ၣ် တၢ်လၢပအဲၣ်ဒိးမၤလိသကိးကစၢ်အကလုၢ်ကထါန့ၣ် မ့ၢ်ဝဲဒၣ်မၤ, မၤ. တၢ်ဂ့ၢ်မိၢ်ပှၢ်တခါအံၤဒ်ယဆိကမိၣ်, ပှၤဖိသၣ်လၢမၤဘၣ်, ပှၤသးပှၢ်လၢမၤဘၣ်, ပှၤကိးဂၤဒဲးလၢတိၢ်နီၣ်အီၤသ့န့ၣ်လီၤ. တၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ်မၤလီၤ. ဒီးတၢ်သးဝံၣ်လၢမုၢ်ကပသးဝံၣ်အိၣ်အဆၢ 10 န့ၣ် လၢလံာ်သးဝံၣ်အပူၤန့ၣ် ပတသးဝံၣ်နီတဘျီဘၣ်. ပသးဝံၣ်ဒၣ်တနံၤညါအံၤဆိကတၢၢ်မ့ၢ်တဲန့ၣ် အဝဲန့ၣ်မ့ၢ်ဒၣ်ဖုသၣ်ဘျုးအတၢ်သးဝံၣ်န့ၣ်လီၤ. သရၣ်လါဒိၣ်ထူတဲအဆၢအါနၤလဲၣ် တဲအံၤ ပကသးဝံၣ်ခံပၢ်, ပကသးဝံၣ်ပတမၤယဲၢ်ပၢ်, ခဲကပစံၣ်တဲၤတဲလၢတၢ်မ့ၢ်ဝံၤ ပကသးဝံၣ်တၢ်ဘါမံဘျၣ် ပကသးဝံၣ်ဒီးယဲၢ်ပၢ်. အဃိန့ၣ် တနံၤညါအံၤဖုသၣ်ဘျုးတၢ်သးဝံၣ်စ့ၢ်ကီး ဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် တနံၤညါအံၤပကမၤလိသကိးကစၢ်အကလုၢ်ကထါ လၢတၢ်ဂ့ၢ်မိၢ်ပှၢ်လၢစံးပှၤလၢမ့ၢ်တၢ်မနုၤလဲၣ်, မၤ. တဘျီန့ၣ် သးစၢ်ဝဲဒၣ်တဂၤ အဝဲဒၣ်တဲဝဲဒၣ်အမိၢ်, ယဲန့ၣ်ယအဲၣ်ဒိးမၤဒၣ်တၢ်မၤဖးဒိၣ်လီၤ. တၢ်မၤဆံးဆံးဖိ, တၢ်မၤလၢတမ့ၢ်အဖးဒိၣ်န့ၣ် တဘၣ်ဒုးမၤယၤဒံး. အမိၢ်တဲအဖိခွါလဲၤဒၢးထံမီၤ ပကဖီမ့ၤထံဒီး တဲအမိၢ် အန့ၣ်တၢ်မၤဆံးဆံးဖိလီၤ. ယတအဲၣ်ဒိးမၤ, မၤလၢတၢ်မၤဖးဒိၣ်. အမိၢ်တဲအဖိခွါ လဲၤထၢထီၣ်သ့ၣ်မုၢ်ဒ့, အါ မ့ၢ်လၢတၢ်မၤဖးဒိၣ်. ဖဲဘျီအမိၢ်တဲ အ့ မ့ၢ်ဒ်န့ၣ် နၤဒီးယၤတနံၤညါအံၤ ပကမၤသကိးတၢ်ပဒီဖိမိၢ်ကၠါ တၢ်မၤဖးဒိၣ်လီၤ, တၢ်မၤဆံးဆံးဖိ ပတမၤနီတဂၤ. ဖဲလၢအမိၢ် တဖီမ့ၤ, အမိၢ်တပၢနုာ်သးယအိၣ်, တၢ်အိၣ်ထဲဆံးဆံးဖိလီၤန့ၣ်, အမိၢ်တခွဲးဆှီဆံးဘၣ်, အမိၢ်တထူၣ်န့ၢ်အီၤအကံၢ်ဘၣ်. အဝဲဒၣ်ဂီၤခီ သးကလဲၤထီၣ်ကၠိ, အိးထီၣ်ဝဲဒၣ်မ့ၤသပၢၤ ကွၢ်ဒၣ်မ့ၤသပၢၤတၢ်မနုၤမၤဒိၣ်. တဲအမိၢ်နတဖီမ့ၤ အိၣ် တၢ်မၤဆံးဆံးဖိ ပမၤတမုာ်ဘၣ်, ပကမၤလၢတၢ်မၤဖးဒိၣ်. လီၤဝဲလဲၤထီၣ်ကၠိ အဝဲသးဝံၣ်, မုၢ်ဆါခီဟဲက့ၤ, ဟဲက့ၤအိးထီၣ်မ့ၤသပၢၤ အိၣ်ဒၣ်အလီၢ်လီၢ်, အမိၢ်န့ၣ်မံလၢအလီၢ်မံခိၣ်, မိၢ်နတဖီမ့ၤ အါ နတၢ်မၤဆံးဆံးဖိ ပမၤတမုာ်ဘၣ်, မၤဒ်ပကမၤတၢ်မၤဖးဒိၣ်. အဃိန့ၣ် သးကလဲၤအိးထီၣ်ထံ, လီၤထီၣ်သီၣ်ကလီထံဒိၣ်, မိၢ်နတဒၢးထံ, အါ နတၢ်မၤဆံးဆံးဖိ, တၢ်မၤဆံးဆံးဖိ ပတမၤဘၣ်မး တနံၤညါအံၤ ပတဲနၤပတမၤဘၣ်ဆိ. အဝဲဒၣ်သးကလဲၤတၢ်လီၢ်ခံ ထံဒိၣ်, လဲၤထီၣ်ဒီးကၠိဟါခီဘၣ် ဟဲပသးဝံၣ်, ဟဲက့ၤလီၤဟါခီ, တဲဝဲဒၣ်အမိၢ်ဘၣ်လံ, ယသ့ၣ်ညါလံ, တၢ်လၢတၢ်မၤန့ၣ် အဆံးဂ့ၤအဒိၣ်ဂ့ၤန့ၣ် တၢ်မၤခဲလၢာ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တနံၤညါအံၤ လံာ်စီဆှံ ကစၢ်ခရံာ်တဲပှၤ လဲၤဒီးမၤ. အဃိတနံၤညါအံၤ ပဝဲသ့ၣ်တဖၣ်ဘၣ်မၤတၢ်မနုၤသ့ၣ်တဖၣ်လဲၣ်. တနံၤညါပအိၣ်ဒီးတၢ်နီၤဖးသၢထံၣ်ဆံးဆံးဖိလီၤ. တနံၤညါအံၤပတမၤတၢ်အဒိၣ်နီတခါဘၣ်. ပမၤတၢ်ဆံးဆံးဖိ, ပံတနံဖိ, ပမၤတၢ်ဖဲပသ့ၣ်ညါပမၤန့ၢ်န့ၣ်လီၤ. တၢ်နီၤဖးတၢ မ့ၢ်ဝဲဒၣ်တၢ်မနုၤလဲၣ်, မၤတၢ်သးခုကစီၣ် ဖဲနတဲသ့ ဧဝံဂေလိလုပ်ငန်းကို သင်ပြောတတ်တဲ့အတိုင်း ဧဝံဂေလိပြောပါ။ သင်ပြောတတ်တဲ့အတိုင်း ဘုရားသခင်ရဲ့အကြောင်းကို ပြောပါ။ မၤတၢ်သးခုကစီၣ်ဖဲနတဲသ့. တနံၤညါအံၤ ခေါင်းစဉ်တခါအံၤန့ၣ် challenge အါတက့ၢ် ပဝဲသ့ၣ်တဖၣ်တဲ ပတဖျိလံာ်စီဆှံကၠိဘၣ်, ဖုသၣ်ဖၠူၣ်တဖျိလံာ်စီဆှံကၠိနီတဖျၢၣ်ဘၣ်, ပကီၢ်ဆီထံကီၢ်ခိၣ်တဖျိလံာ်စီဆှံကၠိဘၣ်. တနံၤညါအံၤ တၢ်သးခုကစီၣ်အတၢ်မၤန့ၣ် တမ့ၢ်ထဲပှၤဖျိထီၣ်လံာ်စီဆှံကၠိ, လံာ်စီဆှံ ဖုသၣ်ဖၠူၣ်သိၣ်လိပှၤဒ်မနုၤလဲၣ်, အဝဲဒၣ်ဖးလံာ်တဘၣ်ဘၣ်. အဃိတၢ်နဖးလံာ်တဘၣ်န့ၣ် တၢ်ကီလၢမ့ၢ်ပအိၣ်မ့ၢ်တၢ်ယၤကွဲးပယီၤမုၢ်တဂၤဟးဆါအီၣ်ဝဲဒၣ်အကၠီၣ်န့ၣ်, ပှၤစးထီၣ်ဆူ အဝဲန့ၣ်မၤသးဟဲကစဲၣ်ဖိ, မၤသးဒ်သိး နတဲအီၤတခီဘု ဖဲန့ၣ်န့ၣ် ပသ့ၣ်ညါပဝဲၢ်တဂၤတဲ ဟဲကလံၤမး နင်အဲဒီစာဖတ်တတ်လား, ဖတ်တတ်တာပေါ့ဦးလေး, အဲဒါဆိုနင်ဖတ်စမ်း. တၢ်န့ၣ်ညါဘၣ်ဘူးလၢမိၢ်ရှံမဲာ်ညါမဲာ်ညါဝဲမံသးလဲၤန့ၣ်ဝဲမၤဃးဘၣ်ဖိတခါ ဘၣ်ဖုၣ်, အဝဲဖးတၢ် ခွေးကိုက်တတ်သည်, ပှၤကွဲးဃာ် ခေါင်းငုံ့ပြီးဝင်ပါ. အဃိသတးန့ၣ် တၢ် နဖးလံာ်တဘၣ်န့ၣ် ခေါင်းငုံ့ပြီးဝင်ပါ တၢ်ကဲအီၤ ခွေးကိုက်တတ်သည်. ဘၣ်ဆၣ်တၢ်လၢယအဲၣ်ဒိးတဲအဝဲဒၣ်န့ၣ် မ့ၢ်ပှၤတဂၤလၢ အမၤလိတၢ်လၢ ခိၣ်နၢ်သ့ၣ်တဖၣ်အအိၣ်ဘျီန့ၣ် တၢ်လၢအဝဲတိၢ်န့ၢ်ဝဲသ့ၣ်တဖၣ်န့ၣ် တမ့ၢ်ပှၤအဖျဲးဘၣ်. မၤစၢ်တၢ်လၢအဝဲဒၣ်လီၤကမၢကမၣ်တခါန့ၣ် မ့ၢ်ပှၤတဂၤလၢ တဲတၢ်သးခုကစီၣ်ဒ်တၢ်လၢအတဲဝဲအသိးန့ၣ်လီၤ. တနံၤညါအံၤ တဘၣ်ဆိကမိၣ်လၢတၢ်မၤလၢစံၣ်တဲၤတဲလီၤလၢစီၤဘီဖီခိၣ်မး တၢ်စံၣ်တဲၤတဲလီၤတၢ်သးခုကစီၣ်တဂ့ၤ. နအိၣ်လၢလီၢ်ဆ့ၣ်နီၤ, နက့ၤလၢနဟံၣ်, နဟးလၢကျဲ, မ့ၢ်တၢ်သးခုကစီၣ်လၢနမၤအီၤသ့န့ၣ်လီၤ. ထိၣ်ဒ့ၣ်ဖးဒိၣ်တဘ့ၣ် ထံၣ်ဝဲဒၣ်ကသ့ၣ်တဒုန့ၣ်, တဲဝဲဒၣ်, ကသ့ၣ်, ကသ့ၣ်, နၤမ့ၢ် အိၣ်ဒၣ်နဒိၣ်ခီလီလီ, နသးကွၢ်လီၤနသး, နယူၤလၢထံကျါဒ်သိးယၤဒီးတဘၣ်တၢ်မၤတၢ်လံၤန့ၣ်, နဒုးယူၤအီၤထံကျါယူၤကွၢ်ဒီး နဒုးနဟးလၢ နဲနဘၣ်လီၤနဃ့ၢ်တခါလီၤ. နသးကွၢ်စၢ်ယၤ, ယဆံးစံးဖိလီၤ. နပျၢ်လၢလၢထံကျါလၢယယူၤသ့, နပျၢ်လၢလၢခူသူၣ်ကိၢ်လၢယဟးသ့, နသးတမၢယယူၤဒံး ယယူၤသ့, all round, ယမၤတၢ်သ့ all round. ဖဲန့ၣ်ကသ့ၣ်ဖးဒိၣ်တဒုတဲအီၤဒ်အံၤ, ထိၣ်ဒ့ၣ်ဧၢ, မၤတၢ်လံၤဧၢ, နယူၤလၢထံကျါသ့မး, နဟးသ့, နယူၤသ့, ဘၣ်ဆၣ်နတၢ်တတုၤလီၤနီတခါဘၣ်. ယဲယဃ့ၢ်သ့တခါလီၤ, ဘၣ်ဆၣ်ယဃ့ၢ်ချ့ကတၢၢ်, လံာ်စီဆှံပူၤတၢ်လဲၣ်အိၣ်, နဲနဂ့ၢ်လၢလံာ်စီဆှံပူၤအိၣ်ဖျဲၣ်ကွၢ်, မၤတၢ်လံၤအဂ့ၢ်ဃုတအိၣ်ဘၣ်. ဒီးမ့ၢ်စ့ၢ်ကီး ယကွၢ်လၢလံာ်စီဆှံပူၤသးမံညီအဂ့ၢ်ဒီး ထိၣ်ဒ့ၣ်ဂ့ၢ်တထံၣ်ဘၣ်ကွၢ်. အဝဲသ့ၣ်သ့ all round ဆိကမိၣ်လီၤသးလၢတၢ်တမံၤ, ဘၣ်ဆၣ်ကသ့ၣ်တဲယဃ့ၢ်သ့တၢ်တမံၤလီၤ. ဘၣ်ဆၣ်ယဲယဃ့ၢ်ချ့ကတၢၢ်န့ၣ် ယဂ့ၢ်အိၣ်ဒၣ်လၢလံာ်စီဆှံပူၤဒၣ်လဲာ်လီၤ. အဃိန့ၣ် တနံၤညါအံၤတလိၣ်လၢတၢ်မၤဖးဒိၣ်, တမ့ၢ်လၢတၢ်မၤလၢ ဖျါလၢဖးဒိၣ်ဖးသံမး အအံၤမ့ၢ်တၢ်သးခုကစီၣ်ဘၣ်. တၢ်သးခုကစီၣ်နီၢ်နီၢ်န့ၣ် မ့ၢ်ဒၣ်တဲ တၢ်လၢနနၢ်ပၢၢ်အီၤ ဒ်သးစီဆှံနဲၣ်လိနၤအသိးန့ၣ်တက့ၢ်. ပမ့ၢ်ကွၢ်ဒၣ်ဖဲလံာ်ခံစီၤပၤ အဆၢဒိၣ် 5 န့ၣ် ဖိသၣ်သးစၢ်မုၣ်တဂၤ လၢစူၤရံသုးခိၣ်စီနါမၢ်က့ဖီ, ခံစီၤပၤအဆၢဒိၣ် 5 အဆၢဖိ 3, အဝဲပှၤတသိၣ်လိအလဲၤတဲပှၤတဂၤန့ၣ်လၢတၢ်သးခုကစီၣ်ဘၣ်, ပှၤတသိၣ်လိအီၤဘၣ်. ဘၣ်ဆၣ်အဝဲလၢဆံးဆံးခါ မ့ၢ်ပှၤတဂၤလၢမၤန့ၢ်ဝဲဒၣ်ကစၢ်ယွၤ လၢအဝဲဒၣ်အဒူၣ်ဖိထၢဖိအပူၤလံအဃိန့ၣ်, ဖဲလဲၤတုၤလၢတခီထံတခီကီၢ်, လဲၤတုၤလၢပှၤတၢ်အိၣ်တၢ်ဆိးလီၢ်န့ၣ် ထံၣ်ဝဲဒၣ် အသုးခိၣ်လၢအမ့ၢ်ဒၣ်စီနါမၢ်န့ၣ်အိၣ်ဒီးတၢ်ဆါအၢ ဒီးအဝဲဒၣ်မ့ၢ်ဒၣ်ကုၢ်မုၣ်တဂၤလီၤ. မ့ၢ်ဒၣ်ပှၤတခီဘီမုၢ်တဂၤလီၤ. ဟဲကဲဒၣ်ကုၢ်လီၤ. ဒီးကတိၤပှၤကျိာ်စ့ၢ်ကီးတဘၣ်ဘၣ်. တနံၤညါအံၤ ပဝဲသ့ၣ်တဖၣ် အါတက့ၢ် ပြဿနာ န့ၣ် ကျိာ်အတၢ်ကီတၢ်ခဲလီၤ. ပယီၤကျိာ် ပတဲနါစိၤအီၤတဒူဘၣ်လၢကလုာ်ဂၤအကျါ, ပကျိာ်ဒၣ်လဲာ် ပတဲအီၤတဘၣ်ဘၣ်, ကိၤလၤဝါကျိာ်, အဃိန့ၣ် ပတဲအီၤတဘၣ်အဃိ ယတဲဒ်သ့ၣ်နီၣ် သရၣ်စၢ်တူဝဲဒၣ်ဟ့ၣ်ယၤဒၣ်တၢ်ဒိတခါ, တဲဒၣ်သးဟဲက့ၤလၢသးဟးလၢယိၤကီၢ်ဒီးသးထံၣ်ဝဲဒၣ် ကိၤလၤဝါတဂၤ အဝဲဒၣ် ဟီၣ်တဲာ်န့ၣ် အတၢ်ကၠီၣ်လံ အတၢ်ကၠီၣ်လံ ကျဲခံဘိလံ. ဒီးသးန့ၣ်သးဖျိသးမၤန့ၢ်ဘှဲၣ်လံ, သးမၤန့ၢ်ဘှဲၣ်လံ ဘၣ်ဆၣ်သးကပၤလၢအပိာ်သးခံတဂၤအိၣ်ဒၣ် 7 ဒီလီၤ. ဖဲန့ၣ်ဘျီန့ၣ် ကိၤလၤဝါတဂၤန့ၣ် သးသ့ၣ်ညါအံၤ တၢ်အံၤပှၤအံၤအကျဲကမၣ်လံ ဟဲဟီၣ်တဲာ်န့ၣ်ကၠီၣ်လံ. ဖဲန့ၣ်သံကွၢ်ဝဲဒၣ်, ဟ့ၣ်ဟီၣ်တဲာ်လၢယဟဲအိၣ်တဖျၢၣ်န့ၣ်အိၣ်ဖဲလဲၣ်. ဖဲန့ၣ်သးသကိးတၢ်တဲသးကတဲတထံၣ်, ဟ့ၣ် ငါဘှဲၣ်ယၤဒီးလူၢ်တၢ်မပျီယဲဘူး, နဲနအိၣ်လီၤ 7 တီၤလီၤ, ယကတဲတထံၣ်. ဖဲန့ၣ်ဘျီန့ၣ် အဝဲလဲၤကွၢ်ဒၣ်ကိၤလၤဝါတဂၤ လၢအသံကွၢ်ဟီၣ်တဲာ်လၢအဝဲဒၣ်ဟဲဝဲဒၣ်အလီၢ်န့ၣ်, အဝဲဒၣ်တဲဒၣ် sir, sir, အဘျီက့ၤတရံးက့ၤဝဲဒၣ်အမဲာ်လၢအနီၢ်ခံတပၤ, အဝဲဒၣ်ပျးကျဲတဘိတဲဒၣ် no go, ခံဘိတဘိ no go, သၢဘိတဘိ go, ကိၤလၤဝါနၢ်ပၢၢ်, ကိၤလၤဝါနၢ်ပၢၢ်. အဃိတနံၤညါအံၤပဝဲသ့ၣ်တဖၣ်စ့ၢ်ကီး ပကတိၤကစၢ်အကလုၢ်ကထါန့ၣ် ယအဲၣ်ဒိးတဲဒၣ်ယပၢ်အဂ့ၢ်လီၤ. ဖုသၣ်ပယီၤမးယတထံၣ်ဘူးန့ၣ်, မ့ၢ်ယပၢ်ဒ်ယထံၣ်ဘူးကနၤ, တၢ်လၢယပၢ်န့ၣ် အ notebook သ့ၣ်တဖၣ်အိၣ်တ့ၢ်, အဝဲကွဲးပယီၤကျိာ်န့ၣ် ယဖးတနၢ်ပၢၢ်, တဘျီဘျီအပယီၤကျိာ်ဒၣ်န့ၣ် အတၢ်ဟဲလီၤဒ်သိး ပအိၣ်လၢလံာ်စီဆှံကၠိအခါန့ၣ် ပဒီပုၢ်ဝဲၢ်လၢပသံၣ်တၢ်ဝဲ ပှၤပသံၣ်လၢန့ၣ် ပကတိၤပှၤကညီကျိာ်အါတစဲးမဲာ်ညါန့ၣ်. အဃိန့ၣ် ယသ့ၣ်နီၣ်တဘျီန့ၣ် ပလဲၤဘါယွၤ ပသကိးလီၤယတခွါလီၤ. အဝဲဒၣ်ဘၣ်လဲၤဘါယွၤပယီၤကျိာ် ပလီၢ်ဆ့ၣ်နီၤ ဘါထုကဖၣ်အဖွင့်ဆုတောင်း တၢ်ပှၤကညီကျိာ်န့ၣ် ညီကစၢ်ဧၢ ဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါအံၤအပူၤ တဲဒၣ် သးကကိးကိးဒီးရှင်, အတၢ်တဘံၣ်လၢ တၢ်ပယီၤကျိာ်တဘၣ်န့ၣ် အတၢ်မၤကိးကၠီရှင်, အံၤ ဝတ်ပြုခြင်း ဝတ်ပြုကိုးကွယ် ယတၢ်တဘံၣ်လၢ ဤဝတ်ပြုကိုးကွယ်ခြင်း အလယ်သို့ ပြုတ်ကျတော်မူပါ. ယကနၣ်ယနံၤတဘူၣ်ဘၣ်, အိၣ်ဒီးယလဲၤဒံး, အဃိန့ၣ် တနံၤအံၤ နတတဲန့ၢ်ယၤ နတဲတဘၣ် နာ်က့ပှၤနၢ်ပၢၢ် အမလံ, အကတၢၢ်ပှၤမၤအၢမ့ၤသီၣ်ဖးဒိၣ်, အဃိန့ၣ် တနံၤအံၤပဝဲသ့ၣ်တဖၣ် တလိၣ်လၢအပံာ်ဘၣ်န့ၣ် ကစၢ်ယွၤ နတဲအဂ့ၢ်န့ၣ် ဒ်နသ့ၣ်ညါအသိးနတဲန့ၣ် မ့ၢ်တၢ်လၢအဂ့ၤအဃိ ဖိသၣ်တဂၤအံၤန့ၣ် ပမ့ၢ်ကွၢ်တၢ်မနုၤလဲၣ် နီၢ်တဲဝဲဒၣ်ဒ်လဲၣ်, ဖဲထံၣ်ဝဲဒၣ်အကစၢ် အိၣ်ဒီး တၢ်လိၣ်တဂ့ၤတၢ်ဆါန့ၣ် ပကထံၣ်တၢ်ဖိသၣ်သးစၢ်ဒီးကတိၤပှၤကျိာ်တဘၣ်အဃိန့ၣ် လံာ်စီဆှံဒီတဆၢန့ၣ် အဝဲကတိၤတၢ်လံာ်စီဆှံအိၣ်ဒၣ်တကျိၤလီၤ. ဖဲခံစီၤပၤအဆၢဒိၣ် 5 အဆၢဖိ 3 န့ၣ်တဲလဲၣ်, ဒီးစံးဘၣ်ကစၢ်န့ၣ်, မ်ယကစၢ်အိၣ်ဝဲလၢဝံအမဲာ်ညါ အဝဲသ့ၣ်ညါဝဲကၠၢ်ကၠၢ်နးနး ကစၢ်ယွၤလၢအဝဲဘါဝဲ, ဒီးဝံလၢအဂဲၤဆၢထၢၣ်လၢကစၢ်ယွၤအဂီၢ် ပှၤတဂၤအံၤန့ၣ် မၤဘျါဝဲဒၣ် ယတၢ်ဆူးတၢ်ဆါ, မၤဘျါဝဲဒၣ် ယစီၤပၤယခိၣ်နၢ်တဂၤအံၤတၢ်ဆူးတၢ်ဆါ, ပှၤကိးဂၤဒဲးအတၢ်ဆါသ့န့ၣ်လီၤ. အဝဲအမၤကၤဝဲဒူဒူလီၤ. တနံၤအံၤဝဲပအမၤကၤကစၢ်ယွၤဒ်တဘူၣ်ဝဲ ယကွၢ်ဝဲဒၣ်လၢယပုၢ်ဒ့မုၣ်လၢ လၢမ့ၢ်ဝဲဒၣ် အန့ၣ် ကၣ်နီၣ်လ့, ကၣ်နီၣ်လ့အကပၤန့ၣ် ဖဲန့ၣ်အီၣ်တဲာ်ဖးဒိၣ်တဖျၢၣ်, အီၣ်တဲာ်ဖးဒိၣ်တဖျၢၣ်န့ၣ် တနံၤန့ၣ် မ့ၣ်အူအီၣ်, မ့ၣ်အူအီၣ်ဘျီန့ၣ် ဆိ တၢ်စုကဝဲၤပာ်ဂီၤဒုးအါမး, ဘၣ်ဆၣ် လၢခံတနွံလဲၤဘှီဒီးဘူးကဝံၤလံ, ဟ့ၣ်ပှၤကျါပာ်စၢ်အါနၤလဲၣ်, ဖဲန့ၣ်လဲၤသုကွၢ် ယပုၢ်ဒ့မုၣ်ဟ့ၣ်အဝဲသ့ၣ်ဘီက့ၤဒၣ် အိၣ်တဲဒၣ်ဘီက့ၤဒၣ်တလၢာ်နီတဘ့ၣ်ဘၣ်, အဂ့ၢ်ဒ်လဲၣ်, အဝဲသ့ၣ်နုာ်ဃာ်ဒၣ် insurance န့ၣ်လီၤ. အီ နုာ်ဃာ်ဝဲဒၣ် အာမခံကြေး အဃိန့ၣ် အတၢ်လၢာ်သ့ၣ်တဖၣ်အံၤ တလိၣ်ဟ့ၣ်နီတဘ့ၣ် ပှၤအာမခံအဖွဲ့ က့ၤဘီန့ၢ်အီၤလီၤ. တနံၤညါအံၤကစၢ်ယွၤ မ့ၢ်ကစၢ်ယွၤတၢ်လၢတဲဒၣ်လဲာ်, ယမ့ၢ်တၢ်သ့တၢ်လၢာ်, ပယီၤကျိာ်လံာ်စီဆှံန့ၣ်တဲဒၣ်ဒ်လဲၣ်, သးပ့ၤညူတၢ် ဉာဏ်တော်နှင့် ပြည့်စုံသောဘုရား, တၢ်လၢသးပ့ၤညူတၢ်န့ၣ် သ့ၣ်ညါဆိတၢ်ခဲလၢာ်လီၤ. နကစၢ်တဂၤအံၤ နအာမခံအီၤတဘူၣ်ဝဲ လၢပှၤဂၤအမဲာ်ညါ, ကွၢ်ယၤ, ယတၢ်အိၣ်မူ, ယမ့ၢ်ဒၣ်ပှၤအံၣ်စရ့လးမုၣ်တဂၤလီၤ. ဘၣ်ဆၣ် ယဟဲအိၣ်ဒီးနၤအံၤန့ၣ် ယသ့ၣ်ညါယကစၢ်တဂၤအံၤန့ၣ် ယအာမခံဒူဒူ, နမ့ၢ်လဲၤလၢအံၣ်စရ့လးန့ၣ် နတၢ်ဆါတခါအံၤကဘျါလီၤကစၢ်ဧၢ. အဝဲဒၣ်တဲဝဲဒၣ် အကစၢ်မုၣ်န့ၣ်လီၤ. အကစၢ်မုၣ်က့ၤတဲဝဲဒၣ် အကစၢ်, ဒီးအကစၢ်န့ၣ် တဲဝဲဒၣ်မတၤဒဲလဲၣ်, နဟဲက့ၤကိးဖိသၣ်ဒီး အီ မ့ၢ်အဝဲသ့ၣ်ဒ်တလီတၢ်မုၢ် အဃိန့ၣ် ပကထံၣ်ဘၣ်ဝဲဒၣ် ကွဲးလီၤလံာ်လၢစီၤပၤအိၣ်, စီၤပၤဒ်န့ၣ်တဲတမ့ၢ်ဘၣ်, ယမ့ၢ်ကစၢ်ယွၤလၢကမၤဘျါက့ၤတၢ်, ဖဲန့ၣ်ဝံအၤလံၡါ နၢ်ဟူဒၣ်တဲ မၢဟဲလၢယအိၣ်, မၢဟဲလၢယအိၣ်, ဒီးဝံအၤလံၡါန့ၣ် ပမ့ၢ်တဲလၢအဖုၣ်န့ၣ် တဲဝဲဒၣ် စီၤနၤမၣ် လဲၤဘျၢနီၤလီၤနသး လၢထံကျိယၤဒၣ်နွံဘျီလီၤ. တနံၤညါအံၤကစၢ်ယွၤ အကလုၢ်ကထါန့ၣ် တဘျီဘျီတလီၤပလိာ်ဒီးနၤဘၣ်. စီၤနၤမၣ်သ့ၣ်ညါဝဲဒၣ် ထံကျိယၤဒၣ်န့ၣ် တကဆှီထဲသိးအဝဲသ့ၣ်အထံကီၢ်ထံကျိဘၣ်, တဲဒီးလဲၤဘၣ်. ဘၣ်ဆၣ်တနံၤညါအံၤ မ့မ့ၢ်ကစၢ်ယွၤအကလုၢ်ကထါန့ၣ် မူထွဲ တၢ်လီၤဆီကမၤသးလီၤ. တတဲဝဲဒၣ်ခံဘျီဘၣ်, နွံဘျီ. အဃိန့ၣ် ဃုဘျီထံၣ်န့ၣ် တၢ်တလီၤဆီဘၣ်. မ့ၢ်တဲဒၣ်တၢ်တလီၤဆီဘၣ် ဖဲက့ၤထီၣ်, ဘၣ်ဆၣ်နွံဘျီတဘျီန့ၣ် လံာ်စီဆှံတဲဒၣ်လဲာ်, အဘ့ၣ်ဟဲက့ၤဂ့ၤထီၣ်ဒ်ပှၤဖိသၣ်အိၣ်ဖျဲၣ်သီလီၤ. တၢ်တခါအံၤဒ်တနံၤညါအံၤ ပှၤကညီမၤတသ့ဘၣ်. တနံၤညါအံၤ ပှၤကညီမၤတသ့ဘၣ်. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် ပှၤမၤဝဲဒၣ် tattoo သ့ၣ်တဖၣ်, ပှၤမၤဝဲဒၣ် tattoo သ့ၣ်တဖၣ် တုၤလၢပှၤမဲာ်တူာ်ဖဲန့ၣ် ပှၤကညီတနီၤနီၤ မၤတုၤလၢအမဲာ်တူာ်န့ၣ်လီၤ. အဝဲသ့ၣ်အမဲာ်တူာ်တလိၤတိလၢၤဘၣ်. နာ်က့ တစိၤသးကလဲၤဒၣ်ဒ်လီၤ. လီၤနံၤတခါ တၢ်လၢ tattoo န့ၣ် နသးမံပှၢ်ဘျီ tattoo သွံၣ်လီၤန့ၣ်, tattoo သွံၣ်ဘျီန့ၣ် နမဲာ်တူာ်လၢနတိၤဃာ်အဘျၢန့ၣ် အဂၤလၢလီၤဘိလီၤ. အဃိန့ၣ် တနံၤညါအံၤ မ့တမ့ၢ်တၢ်ဟဲလၢကစၢ်ယွၤန့ၣ် တလၢာ်တဂၢၢ်တကျၢၤနီတခါဘၣ်အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် တဲဒၣ်ဒ်လဲၣ်, ယအာမခံကစၢ်ယွၤတဂၤအံၤဂ့ၤ ကၠၢ်ကၠၢ်နးနးလဲၣ်. ဒီးပကထံၣ်ဘၣ်ဒၣ်စီၤနၤမၣ်န့ၣ် လၢတၢ်ကတိၤဖိ 39 ဖျၢၣ်လီၤ. မ်ယကစၢ်အိၣ်လၢအဝံအမဲာ်ညါလၢၡၤမရံပူၤန့ၣ်တက့ၢ်, ဒီးကမၤဘျါက့ၤအီၤလၢတၢ်ဆူးတၢ်ဆါအၢလီၤ. တၢ်ကတိၤဖိအံၤ ပမ့ၢ်ရူၢ်အလိၤက့ၤပရူၢ်ဘၣ်လီၤ. ဘၣ်ဆၣ်တနံၤအံၤပှၤတဂၤအံၤန့ၣ် ယဆိကမိၣ် စီၤနၤမၣ်ဟးထီၣ်တဂၤ အဝဲကဘါထုကဖၣ်လီၤ. ဒီးပကထံၣ်ဘၣ်ဝဲဒၣ် စီၤနၤမၣ်အတၢ်ဟဲက့ၤန့ၣ် တၢ်လီၤဆီမၤအသးတကးဒံးဘၣ်, စီၤနၤမၣ်တဘျါက့ၤလီၤထဲနီၢ်ခိဘၣ်, လၢနီၢ်သးစ့ၢ်ကီးတဲဒၣ်ဒ်လဲၣ်, စးထီၣ်မုၢ်တနံၤဒီးဆူညါ ယဘၣ်ပိာ်စီၤပၤခံ, စီၤပၤဒ်ကလုၢ်တၢ်လီၤ. ဖဲန့ၣ်ဟံးထီၣ်အံၣ်စရ့လးအီၣ်ခိၣ်တကၠီၤတဲလဲၣ်, စးထီၣ်မုၢ်တနံၤဆူညါ ထဲအံၣ်စရ့လးအကစၢ်တဂၤလီၤ, ကစၢ်အဂၤ ယတလုၢ်လၢၤဘၣ်. တနံၤညါအံၤတၢ်တခါအံၤပမၤသ့ကိးဂၤဒဲးလီၤ. တဲ လၢနတဲတၢ်သးခုကစီၣ် လၢအမ့ၢ်ကစၢ်ယွၤ မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. ကစၢ်ယွၤမ့ၢ်ကစၢ်တဂၤလၢမၤဘျါက့ၤတၢ်အသ့အဃိန့ၣ် တၢ်ဆံးလီၤစှၤလီၤတမၤသးဘၣ်. အဂ့ၢ်ဒ်လဲၣ် ကစၢ်ယွၤစ့ၢ်ကီး ဟ့ၣ်တ့ၢ်ပှၤမူဒါဖဲကစၢ်ခရံာ်က့ၤထီၣ်လၢအမူခိၣ်န့ၣ် ကလူးကၤပြံလးသုကွၢ်အီၤ တဲဝဲဒၣ်ကစၢ်ဧၢ နဟဲက့ၤထီၣ်ဆိနၤလဲၣ်. တဲ ယဟဲက့ၤထီၣ်ဆိ, ဒီးနပာ်တ့ၢ်နတၢ်မၤလၢမတၤလဲၣ်. ယပာ်တ့ၢ်တၢ်မၤလၢတၢ်မၢဖိတဖၣ်အဃိ တနံၤညါအံၤ မးသဲ 28, 20, 18, 19, 20 တဲမလဲၣ်. တၢ်စိတၢ်ကမီၤခဲလၢာ် တၢ်ဟ့ၣ်လီၤလံဧါလံ, လဲၤလၢဟီၣ်ခိၣ်ဒီဘ့ၣ်ဒီးစံၣ်တဲၤတဲတၢ်သးခုကစီၣ် အအံၤမ့ၢ်ဝဲဒၣ်တနံၤတၢ်သးခုကစီၣ်အမုၢ်နံၤအဃိ တနံၤညါအံၤ ပကဘၣ်မၤတၢ်သးခုကစီၣ် လၢတၢ်လၢပတဲသ့ မ့တမ့ၢ်တၢ်ကတိၤဒိၣ်ဒိၣ်မုၢ်မုၢ်ဆိ, ကဘၣ်မ့ၢ်တၢ်ကတိၤလၢပတဲအီၤသ့. မ်နဘၣ်သိၣ်လိဃာ်နဖိနလံၤကနၣ်သၢ, ပသရၣ်မုၣ် Sunday School ခိၣ်န့ၣ် တဲဒၣ် အပူၤကွံာ် 3 နံၣ် 4 နံၣ်လံ ဆှၢတၢ်ဖးအံၤတသးပ့ၤနီၣ်နီတဘျီ, တဲဒၣ် သးနၢ်ဟူဝဲဒၣ်သရၣ်စံၣ်တဲၤတဲလီၤတၢ်တဘျီလၢဘၣ်အိၣ်ကတဲာ်ကတီၤသး လၢကစၢ်ခရံာ်ကဟဲက့ၤဘူးထီၣ်လံ. ဖဲန့ၣ်သးတဲသးဖိမုၣ်န့ၣ်, ဖိမုၣ်ဧၢ, သုလဲၤထီၣ်ကၠိနၤ သုမၤတၢ်သးခုကစီၣ်သ့, အဃိန့ၣ် နမ့ၢ်လဲၤထီၣ်ကၠိ တဲနသကိးသ့ၣ်တဖၣ် နသ့ၣ်ညါ, တဲအီၤဒ်အံၤ, ပကစၢ်ကဟဲက့ၤဘူးထီၣ်လံနသ့ၣ်ညါ, အဃိန့ၣ် ပဘၣ်အိၣ်ကတဲာ်ကတီၤပသး လီၤအဖိမုၣ်ဧၢ, နတဲတတဲလီၤ, ကျောင်းဆင်းချိန်, ကျောင်းဆင်းမုန့်စားချိန်, အဝဲဒၣ်ကိးထီၣ်ဝဲဒၣ်အသကိးတဂၤဘျီ တဲဒၣ်ဒ်လဲၣ်, ဟ့ၣ် သူငယ်ချင်း သူငယ်ချင်း, နင်သိလား, ဟဲ့ ငါဘာသိရမှာလဲ, ငါတို့ဘုရားသခင်ပြန်လာတော့မယ်, နင်သိလား. တၢ်ဖိသၣ်နဘၣ် translate အီၤဒီးလၢပယီၤကျိာ်တဘျီ, ဖဲန့ၣ်ပယီၤမုၣ်ဝဲဒၣ်ပှၤမ့ၢ်ပှၤစူၢ်က့ၤနာ်က့ၤ, တဲ အဲၣ်ဆိန့ၣ် ဘုရားဘယ်သွားလဲ. အဘျီလၢန့ၣ်ဂၤတၢ်မၤဝဲတတဲဃာ်တၢ်စံးဆၢန့ၣ်, အဘျီ အိၣ်ဘှံးကယုၢ်, အဃိန့ၣ် တနံၤညါအံၤ ပမ့ၢ်တဲဒီး မၤကီးဒၣ်လီၤတံၢ်လီၤဆဲး ကဲဝဲသုပှၤန့ၣ် ဘုရားဘယ်သွားလဲ ဘၣ်က့ၤ ခနၣ်စး ငါအမေပြမေးမယ် အစ့န့ၣ်တဂ့ၤ. အဃိန့ၣ် တနံၤညါအံၤန့ၣ် မ့ၢ်တၢ်တခါလၢ တဲ တၢ်လၢပတဲသ့န့ၣ် ပဘၣ်တဲအီၤန့ၣ်လီၤ. အဃိန့ၣ် တမ့ၢ်တၢ်အဒိၣ်ဘၣ်. ခီဖျိလၢတၢ်စံးတၢ်ကတိၤစှၤဘီန့ၣ် တၢ်ဆီတလဲမၤသးလီၤ. တနံၤညါ ပြဿနာ ပတတဲအဃိ ပတတဲအဃိ, ပမ့ၢ်ကွၢ်ဒၣ်ဖဲလံာ်ခံစီၤပၤအဆၢဒိၣ် 20 န့ၣ်, ကစၢ်ယွၤအဲၣ်ဒိးပာ်လၤကပီၤဝဲဒၣ် စီၤပၤဃံးစကံယၤန့ၣ်, ဖဲအဝဲဒၣ်ဘျါတဘျီဃီန့ၣ် ကစၢ်ယွၤအဲၣ်ဒိးမၢအုၣ်အသးန့ၣ်, ဖဲန့ၣ်န့ၣ် ကစၢ်ယွၤမၢလီၤဘၤဘူလိၣ်စီၤပၤ, တၢ်လၢဘၤဘူလိၣ်စီၤပၤနါစိၤတဟဲမုာ် အါတက့ၢ်ပှၤဘၣ်လဲၤလၢအအိၣ်လီၤ. အခဲအံၤန့ၣ် ဖဲစီၤပၤဃံးစကံယၤ ဘျါက့ၤလၢအတၢ်ဆါလၢအမ့ၢ်ဒၣ် ကစၢ်ယွၤတဲနကသံလီၤန့ၣ်, ဖဲန့ၣ်ဘၤဘူလိၣ်စီၤပၤ လၢအမ့ၢ်ဝဲဒၣ်စီၤဘရိဒးဘၤလဒၤ, စီၤဘရိဒးဘၤလဒၤ အဝဲဒၣ်ဟဲဒီးဟ့ၣ်ယုၢ်အီၤလံာ်ဒီးဟဲအိၣ်သကိးဝဲဒၣ် စီၤပၤဃံးစကံယၤန့ၣ်, ပမ့ၢ်ကွၢ်ဖဲ 20 အဆၢဖိ 12 န့ၣ် ဟဲဘျီန့ၣ် စီၤပၤဃံးစကံယၤသးခုနၤဧၢ, သးခုအီၤဘျီန့ၣ်, ကစၢ်ယွၤမၤဘျါက့ၤအီၤသးခု, ဘၣ်ဆၣ်ဖဲစီၤ, ပှၤတဂၤအမံၤခါပကိး ပပျ့ၤဘျၣ်နၤ စီၤဘရိဒးဘၤလဒၤ, အဝဲဒၣ်န့ၣ် တဲဝဲဒၣ် နဟဲအိၣ်သကိးယၤမ့ၢ်တၢ်လၤတၢ်ကဝီၤ လဲၤနုာ်ဆူလၢတၢ်လုၢ်ဟံၣ်, တမ့ၢ်လၢလဲၤဘါယွၤဘၣ်, လဲၤပျးဝဲဒၣ်လၢမဲာ်ညါစိန့ၣ် တၢ်ထူးတၢ်တီၤန့ၣ် ပှၤပာ်အီၤလၢတၢ်လုၢ်ဟံၣ် အဃိန့ၣ် အဝဲလဲၤပျးဒၣ်အံၤန့ၣ် မ့ၢ်ဝဲဒၣ်တၢ်လုၢ်တၢ်ထူးတၢ်တီၤသ့ၣ်တဖၣ်လၢပမိၢ်ပပၢ်ပာ်တ့ၢ်န့ၢ်ပှၤလီၤ. အနီၢ်နီၢ်ကစၢ်ယွၤသးလီဝဲန့ၣ်တၢ်မနုၤလဲၣ်, စီၤဘၤဘူလိၣ်စီၤပၤဧၢ, ယၤမ့ၢ်ကစၢ်ယွၤပာ်မူယၤအဃိ ခဲအံၤနထံၣ်ဘၣ်ယၤအဃိသတးန့ၣ် ယၤန့ၣ် ယမူဒၣ်လၢကစၢ်ယွၤပာ်မူယၤလီၤ. အဃိန့ၣ် ကဘၣ်မ့ၢ်တၢ်အုၣ်သးဒ်န့ၣ် ထဲထီၣ်ဘၣ် ဝံၤအီၤန့ၣ်လၢအမျီၢ်လ့ၤတက့ၢ် ဟဲသံကွၢ် အဝဲဟဲထံၣ်တၢ်မနုၤလဲၣ်. စီၤပၤဃံးစကံယၤ ဟဲထံၣ်ဝဲဒၣ်ယၤမ့ၢ်, ယသံယၤန့ၣ် ယမူဒီး ယအုၣ်ယသးမ့ၢ်, တမ့ၢ်ဘၣ်. ဟဲထံၣ်ဝဲဒၣ်တၢ်ထူးတၢ်တီၤခဲလၢာ်လၢပပာ်ဖှိၣ်အီၤန့ၣ်လီၤ. အဝဲမ့ၢ်ထံၣ်တၢ်နတၢ်ထူးတၢ်တီၤ မုၢ်တနံၤန့ၣ် ကစိာ်ဝဲဒၣ်ခဲလၢာ်န့ၣ်လီၤ. မ့ၢ်ထံၣ်ဘၣ်ဖုး ကစၢ်လၢအမၤဘျါက့ၤနၤလၢနအုၣ်နသးလၢအဂီၢ်မ့ၢ်, ကမ့ၢ်ပှၤတဂၤလၢနအုၣ်နသးလၢကစၢ်အဂ့ၢ်န့ၣ်လီၤ. အဃိပတဲပမဲာ်ဆှးကီလီၤ, ပှၤနီၢ်တၢ်တခါအံၤ မဲာ်ဆှးကီလီၤ. ယလဲၤလၢ Singapore အခါန့ၣ် ဒီးယတဃ့လဲၤလၢ Singapore နီတဘျီလၢစးထီၣ်ဖဲန့ၣ်, ဘၣ်မနုၤလဲၣ် ဖဲန့ၣ်အခါပှၤစှၤန့ၣ် ပှၤကီၢ်ဆီထံဖိသ့ၣ်တဖၣ် ပလဲၤတုၤဝဲဒၣ်လၢ ခ့ယုၢ်တဒုအခိၣ်သးဃံဖဲန့ၣ်န့ၣ်, နကွၢ်လီၤတၢ်ဖံးအီၤ, ဒီးတၢ်လၢကစၢ်ယွၤန့ၣ် အဝဲတကတိၤတၢ်ဒီးပှၤကိးဂၤဒဲးဘၣ်. ဖဲန့ၣ်ကစၢ်ယွၤကတိၤတၢ်ဒီးယၤ, တမ့ၢ်ဘၣ် ပှၤလၢဟဲဆှၢထီၣ်နၤဖံးသ့ၣ်တဖၣ်န့ၣ် ဘၣ်မၤတၢ်ပဲာ်ပဲာ်ပါဝဲ ဟ့ၣ်နၤတၢ်ဆၢကတီၢ်အဃိ ကိးဖှိၣ်ထီၣ်ဆူ ဘါထုကဖၣ်လၢအဂီၢ်လၢတၢ်လီၢ်ဖဲအံၤ, ဒီးတၢ်ယဲ နမၤတၢ်သးခုကစီၣ်န့ၣ်တယံာ်ဒံးဘၣ်, ဒီးယစုန့ၣ်ကနီၣ်လီၤ, ယစုကနီၣ်လီၤ ကလုၢ်ကနီၣ်လီၤ ယသးကွၢ်ကဲ ပကဘါယွၤလၢတၢ်လီၢ်တီအံၤ, ဖဲန့ၣ်မီၢ်တကိးကလီၤဝါဟဲထီၣ် တကတိၤသ့ကလီၤဝါလီၤဖးဒိၣ်, အိၣ်မီၢ်ကိ Japan ဟဲထီၣ်ကတိၤ Japan, အိၣ်မီၢ်ကိ Korea ဟဲထီၣ်ဘျီ, ယလဲၤဃုကွၢ် job ဖိတ job ဒီး job ကအိၣ်တၢ်ပှၤတၢ်လီၢ်တခါအံၤန့ၣ်, ဖဲန့ၣ်ဘျီန့ၣ် ယတဲကစၢ်ယွၤ ဘါတဘူၣ်ဘၣ်, ဖဲန့ၣ်ထးသီၣ်ဒီး ဘါထုကဖၣ်လၢအဝဲသ့ၣ်တဖၣ်ကဘၣ်ဆိၣ်ဂ့ၤအဂီၢ် တၢ်တနံၤန့ၣ် ယဟးဒီဒ်ယသးတဖှံလၢၤ မ့ၢ်လၢယ ကစၢ်ယွၤတဲယၤဘါထုကဖၣ်လၢပှၤလၢအကိးနၤသ့ၣ်တဖၣ်အဂီၢ်, ဘါထုကဖၣ်ဆၢဂ့ၤဆၢဝါအီၤ, ယတဘါဘၣ်ဘၣ်လၢအိၣ်ဘှံးနံၤဟါခီမး အုၣ်သးယက့ၤတဲက့ၤ, ယသးတဘူၣ်, အဃိန့ၣ် တနံၤညါအံၤပဝဲသ့ၣ်တဖၣ် ပတတဲဘၣ်အဃိန့ၣ် တနံၤညါအံၤကမ့ၢ်ဝဲဒၣ်တၢ်သးတမုာ်ဖးဒိၣ်န့ၣ်လီၤ. စီၤပၤဃံးစကံယၤ တတဲဘၣ်ဝဲဒၣ်တၢ်သးခုကစီၣ်အဃိန့ၣ် ပကထံၣ်ဘၣ်ဒၣ်လၢ ကစၢ်ယွၤလၢအမၤလၤကပီၤအီၤ, ကစၢ်ယွၤလၢပာ်ထီၣ်ထီန့ၣ် ခီဖျိလၢအဝဲဒၣ် ပာ်ကဖၢလၢသးလၢတၢ်သ့ၣ်တဖၣ်အိၣ်ဒီးယၤလီၤ. ကစၢ်ယွၤအိၣ်ဒီးယၤတဖျါဘၣ်အဃိန့ၣ် လၢခံကတၢၢ် အဝဲဒၣ်ဘၣ်တၢ်စိာ်ထီၣ်ကွံာ် တၢ်ထိၣ်တၢ်ထီခဲလၢာ် ဃုာ်ဒီးအဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤ ပဝဲအံၤ ပဘၣ်ပာ်သူၣ်ပာ်သး လၢမၤတၢ်သးခုကစီၣ် ဒ်နတဲသ့ဖဲနမၤသ့န့ၣ်မး, တၢ်ဂ့ၢ်ခံခါတခါ, မၤတၢ်သးခုကစီၣ် ဖဲနမၤသ့, မုၢ်ကခါနတဲသ့, အခ့ခါ ဖဲနမၤသ့, တနံၤအံၤပှၤကိးဂၤဒဲးမၤတၢ်သ့တဂၤတမံၤကိးဂၤဒဲးလီၤ. ပှၤတဒ်သိးနီတဂၤဘၣ်. မ်ကညါပလဲၤဘါထုကဖၣ်ဒၣ် စုမုၢ်တဘိတဘိတၢ်ကဲဘျုးတဒ်သိးဘၣ်အဃိ ပှၤတဂၤတဂၤစ့ၢ်ကီးန့ၣ် တၢ်မၤလၢပမၤအီၤသ့ တဒ်သိးဘၣ်န့ၣ်လီၤ. ပဝဲလၢဆ့ၣ်နီၤဖံ ပဝါသနာတဒ်သိးကိးဂၤဒဲးဘၣ်. ဘၣ်ဆၣ်ပဝါသနာဒုးအိၣ်ဝဲဒၣ်တဂၤတမံၤတဂၤတမျိုး လၢကစၢ်ယွၤဟ့ၣ်ပှၤန့ၣ်လီၤ. အဃိန့ၣ် လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် အပျဲၢ်အဘီၣ်ဝဲဒၣ်အါဂၤ, ဒ်သိးစီၤနၤသနံလးမ့ၢ်ပှၤလၢဖျဲးဒိၣ်မး, စီၤပ့းတရူးမ့ၢ်ပှၤတၢ်လၢကတိၤတၢ်ချ့ဒိၣ်မး, စီၤယၤကိာ်မ့ၢ်ပှၤလၢအဲၣ်တၢ်သ့ဒိၣ်မး, ဘၣ်ဆၣ်ဖဲပကထံၣ်ဘၣ်ဝဲဒၣ်လၢကစၢ်ခရံာ်အပျဲၢ်အကျါလံာ်ယိၤဟၣ်ပာ်ဖျါဝဲဒၣ် အိၣ်ဝဲဒၣ်တဂၤ ဒီးတၢ်ဂ့ၢ်တခါအံၤ ပနၢ်ဟူဘူးအီၤညီနုၢ်လီၤ. ဘၣ်ဆၣ်ပမၤလံဧါ. ယဲစ့ၢ်ကီး ယဆၢလီၤဃာ်ဒီးပှၤအံၤန့ၣ်လီၤ. အၣ်ဒြ့, တၢ်လၢအၣ်ဒြ့အခီပညီန့ၣ်မ့ၢ်ဝဲဒၣ် ယွၤအကလူးတဂၤလၢစိာ်ယွၤမံၤန့ၣ်လီၤ. အၣ်ဒြ့အခီပညီန့ၣ်မ့ၢ်ဒၣ် ယွၤအကလူးတဂၤလၢစိာ်ယွၤမံၤန့ၣ်လီၤ. အဃိန့ၣ် တနံၤညါအံၤန့ၣ် စီၤအၣ်ဒြ့မၤတၢ်မနုၤလဲၣ်. လၢလံာ်ယိၤဟၣ်အပူၤဘၣ်တၢ်ရဲၣ်ကီၤဃာ်အလီၤတံၢ်လီၤဆဲး တၢ်ဂ့ၢ်တၢတခါ လၢအဝဲမၤဝဲန့ၣ် ပကကွၢ်ဖဲယိၤဟၣ်အဆၢဒိၣ် 1 အဆၢဖိ 40 ဒီး 41, 42 ဖဲန့ၣ် အဝဲဒၣ်ဖဲသ့ၣ်ညါဒၣ် ကစၢ်ခရံာ်န့ၣ်မ့ၢ်မ့ၤၡံယၤန့ၣ် အဝဲဒၣ်လဲၤကိးဝဲဒၣ်အဝဲၢ်ခွါ လၢအမ့ၢ်စီၤပ့းတရူးဒီး လဲၤပာ်ဝဲဒၣ်လၢကစၢ်ယွၤအမဲာ်ညါလီၤ. သ့ၣ်ညါဝဲ အဝဲန့ၣ်နီၣ်တၢ်သမါလီၤ. ပှၤကတိၤတၢ်သ့လၢအဝဲအဝဲၢ်တဂၤလီၤ. အဃိအဝဲဒၣ်လဲၤပာ်ဝဲဒၣ် စီၤပ့းတရူးလၢကစၢ်ခရံာ်အမဲာ်ညါ ဒီတနံၤအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်အိၣ်လၢခရံာ်အမဲာ်ညါလီၤ. တၢ်အိၣ်လၢကစၢ်ခရံာ်အမဲာ်ညါန့ၣ် နတလီၤတူာ်နီတဘျီ, နတဆံးလီၤစှၤလီၤနီတဘျီဧိၤ. ဖဲန့ၣ်ကစၢ်ခရံာ်သံကွၢ်ဝဲဒၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဲဖံ ယကဖးဝဲဒၣ်ဒ်သိးလံာ်စီဆှံတဲဝဲဒၣ်အသိးန့ၣ်လီၤ. ဒီးစီၤၡံမိၣ်စံးဘၣ်အီၤ, ပထံၣ်န့ၢ်လံမ့ၤၡံယၤန့ၣ်လံ, အခီပညီမ့ၢ်ခရံာ်လီၤ. ဒီးလဲၤဆူယ့ၣ်ၡူးအအိၣ်လီၤ. ဒီးယ့ၣ်ၡူးကွၢ်အီၤဒီးစံးဝဲဒၣ်, နဲဒၣ်အံၤနမ့ၢ်စီၤယိၤနါအဖိခွါ စီၤၡံမိၣ်လီၤ. တၢ်ကကိးက့ၤနၤလၢက့ၤဖး အခီပညီမ့ၢ်လၢာ်လီၤ. တၢ်လၢယိၤစီၤၡံမိၣ် မ့ၢ်ဝဲဒၣ်လၢာ်န့ၣ်လီၤ. ဘၣ်ဆၣ်တချုးမ့ၢ်ဝဲဒၣ်လၢာ်ခါန့ၣ် ကစၢ်ခရံာ်တဲလၢၡံမိၣ် တၢ်လၢကဒံကဒါသ့, ဘၣ်ယိၣ်တၢ်သ့, ပျံၤတၢ်သ့လီၤ. ဘၣ်ဆၣ်ကစၢ်ခရံာ်ဆီတလဲက့ၤအီၤ လၢအမ့ၢ်ဒၣ်လၢာ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပတဲမ့ၢ်တသ့ဘၣ်ဆၣ် ပဆှၢဒ်သ့ဒၣ်. စီၤအၣ်ဒြ့ဆှၢဝဲဒၣ်အဒူၣ်ဖိထၢဖိ လၢခရံာ်အမဲာ်ညါအဃိ စီၤပ့းတရူး ပကထံၣ်ဘၣ်ဝဲဒၣ် ဒိးန့ၢ်ဘၣ်ဝဲတုၤလၢမူခိၣ်အနီၣ်ဝံာ်ခံလၢကစၢ်ခရံာ်ဟ့ၣ်အီၤန့ၣ်လီၤ. တၢ်ဂ့ၢ်ခံခါတခါလၢအဝဲမၤဝဲဒၣ် ပကထံၣ်ဘၣ်လီၤ. တမ့ၢ်တၢ်မၤဖးဒိၣ်နီတခါဘၣ်, ပှၤကိးဂၤဒဲးမၤသ့, ဘၣ်ဆၣ်စီၤအၣ်ဒြ့ specialist လၢတၢ်ဂ့ၢ်တခါအံၤန့ၣ်လီၤ. ယိၤဟၣ်အဆၢဒိၣ် 6 ဆၢဖိ 9 န့ၣ် ကိးယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. အအံၤန့ၣ်မ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အံၤန့ၣ် ပမ့ၢ်ဒွးကွၢ်ကစၢ်ခရံာ်တဲဝဲဒၣ် အပျဲၢ်အဘီၣ်သ့ၣ်တဖၣ်ဒွးကွၢ်ဝဲဒၣ်န့ၣ် ပကထံၣ်ဘၣ်ဒၣ်စ့တနွံ 200 ဒၣ်လဲာ်န့ၣ် ပှၤတဖုအဂီၢ်တမ့ၢ်အလၢဘၣ်. အဃိန့ၣ်တနံၤညါအံၤဃုဒဲး လၢပှၤဂီၢ်မုၢ်သ့ၣ်တဖၣ်အံၤအကျါန့ၣ် မ့ၢ်တၢ်အီၣ်မနုၤအိၣ်တခါခါလဲၣ်ဃု. ဖဲန့ၣ်ပကထံၣ်ဘၣ်ဝဲဒၣ် လၢအပျဲၢ်အဘီၣ်သ့ၣ်တဖၣ်ဃုဒီးပှၤကိးဂၤဒဲးထံၣ်ဝဲဒၣ်လၢဖိသၣ်တဂၤအံၤအအိၣ်န့ၣ် ကိးယဲၢ်ဖျၢၣ်ဒီးညၣ်ခံဘ့ၣ်ပာ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ်လဲၣ် ပှၤပျဲၢ်ဘီၣ်သ့ၣ်တဖၣ်လဲၤဆှၢလၢကစၢ်ခရံာ်အအိၣ်တဘူၣ်ဘၣ်. စီၤၡံမိၣ်ပ့းတရူး ပကထံၣ်ဘၣ်ဒၣ် အဒီပုၢ်ဝဲၢ်စီၤအၤဒြ့တဂၤစံးဘၣ်, ဖိသၣ်အိၣ်ဖဲအံၤတဂၤ, အကိာ်အိၣ်ယဲၢ်ဖျဲး, ဒီးအညၣ်အိၣ်ခံဘ့ၣ်လီၤ. ဘၣ်ဆၣ်ဒီးတၢ်တဖၣ်န့ၣ်လၢပှၤပှဲၤအံၤအဂီၢ် မ့ၢ်မနုၤတမံၤလဲၣ်. အဝဲသ့ၣ်ညါဝဲတလၢဘၣ်. ဘၣ်ဆၣ်တၢ်လၢအဝဲမၤဝဲတသ့န့ၣ် ဆှၢဝဲဒၣ်လၢကစၢ်ယွၤအအိၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် အမဲရကၤဖဲဘၣ်ကွၢ်ဆၢၣ်မဲာ်ဒီး စီးပွားရေးပျက်ကးလၢသူၣ်ဝဲဒၣ် ဘဲဒီးအဃၣ်လီၤန့ၣ် ပှၤကိးဂၤဒဲး ဘၣ်မၤတၢ်မနုၤလဲၣ် ဆိကမိၣ်တဘၣ်လၢၤဘၣ်. ခဲအံၤစ့ၢ်ကီး ပဝဲသ့ၣ်တဖၣ်ဘၣ်မၤတၢ်လဲၣ် ဆိကမိၣ်တဘၣ်လၢၤ. ဖဲန့ၣ်ပှၤလဲၤလၢ George Washington Carver အိၣ်, George Washington Carver န့ၣ် ပှၤတဲအီၤပဘၣ်မၤမနုၤလဲၣ် တဲဒၣ်သူၣ်မ့ၢ်ဘဲ ဒီးပှၤကိးဂၤဒဲးသူၣ်ဝဲဒၣ်မ့ၢ်ဘဲအတၢ်ဂ့ၤမးအဃၣ်တလီၤ. ဘၣ်ဆၣ် ပြဿနာ န့ၣ် မ့ၢ်ဘဲတခါအံၤ ပသူၣ်အီၤဘၣ်လဲၤဆါဖျဲၣ် နအီၣ်နအီၣ်ကလၢာ်. ဖဲန့ၣ်န့ၣ် George Washington တၢ်လၢအမၤဝဲသ့န့ၣ်အိၣ်ဒၣ်တခါလီၤ. အဝဲဒၣ်ဟံးထီၣ်ဒၣ်မ့ၢ်ဘဲတကၠီၣ် လၢပှၤကိးဂၤဒဲးမၤဝဲဒၣ်တသ့လၢၤန့ၣ် က့ၤနုာ်လၢတၢ်ထုကဖၣ်ဒၢးဒီးပာ်ဝဲဒၣ်မ့ၢ်ဘဲလၢကစၢ်ယွၤအမဲာ်ညါ, ဘါထုကဖၣ်သၢသီ, ကစၢ်ယွၤအံၤ တၢ်ဆိကမိၣ်သ့ၣ်တဖၣ်တုၤဒၣ်လဲာ်လၢမ့ၢ်ဘဲတခါအံၤအပူၤန့ၣ် အဝဲဒၣ်ထုးထီၣ်တၢ်န့ၢ်အမျိုးလၢအကယၤတဖၣ် ကယၤလၢမ့ၢ်ဒၣ် မလၢမ့ၢ်ဂ့ၤ နိၣ်စံၣ်မ့ၢ်ဂ့ၤ ထီးပာ်တၢ်အီၣ်လၢအဝံၣ်ခဲလၢာ်သ့ၣ်တဖၣ်, ဒီးအဝဲဒၣ်အဒိးတဲာ်ဝဲဒၣ်ကစၢ်ယွၤဒ်လဲၣ်, ကစၢ်ဧၢ, ယပာ်လၢနမဲာ်ညါမး တမ့ၢ်ထဲမ့ၢ်ဘဲအချံဘၣ်ဒီး အဖံးပာ်အဖံးအီၤ, အဖံးန့ၣ် ကစၢ်ခရံာ်ဟ့ၣ်သါ ကစၢ်ယွၤဟ့ၣ်သါတၢ်ကူၣ်သ့တၢ်မနုၤလဲၣ်. အခဲအံၤဒ်သိးပှၤမၤဝဲဒၣ်ဆိစ့, ပှၤမၤဝဲဒၣ်ဒ်သိးအခဲအံၤ ပှၤနီၣ်မံဃဲဖး ပှၤဆိဒီး တၢ်သိထံသ့ၣ်တဖၣ်န့ၣ် ထံၣ်န့ၢ်ဝဲဒၣ်လၢမ့ၢ်ဘဲအဘ့ၣ်အပူၤန့ၣ်လီၤ. အဃိနပာ်တၢ်လၢကစၢ်ယွၤအမဲာ်ညါမ့ၢ် တၢ်လီၤဆူလီၤပလ့ၤတအိၣ်နီတခါဘၣ်. အဃိစီၤအၤဒြ့သ့ၣ်ညါဝဲဒၣ်အဃိ ကိာ်ယဲၢ်ဖျၢၣ်ညၣ်ခံဘ့ၣ်စ့ၢ်ကီး အလီၤဆူလီၤပလ့ၤတအိၣ်ဘၣ် အိၣ်ဒၣ်အပိာ်လီၤ. အဃိတနံၤအံၤန့ၣ် ပာ်လၢကစၢ်ယွၤအမဲာ်ညါ, ကယဲၢ်မ့ၢ်ပတၢ်ဝံတၢ်ယိး, ကယဲၢ်မ့ၢ်ပထံဂ့ၢ်ကီၢ်ဂ့ၢ်, ကယဲၢ်မ့ၢ်ပတၢ်ကီတၢ်ခဲ, ကယဲၢ်မ့ၢ်တၢ်ဆိကမိၣ်ဘၣ်ယိၣ်သ့ၣ်တဖၣ်အံၤ ပာ်ထီၣ်လၢကစၢ်ယွၤအမဲာ်ညါ. အအံၤမ့ၢ်ဝဲဒၣ် စီၤအၤဒြ့သိၣ်လိပှၤလၢအဝဲဒၣ်တၢ်လၢအမၤသ့မၤဝဲအဃိ ကဲဘျုးကဲဖှိၣ်ဖးဒိၣ်န့ၣ်လီၤ. တၢ်သၢခါတခါန့ၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 20 န့ၣ် အဆၢဖိ 22 န့ၣ် အဝဲမၤဝဲတၢ်သးခုကစီၣ်မနုၤတခါလဲၣ်န့ၣ် မ့ၢ်ဝဲဒၣ် ဖဲပှၤတခီဘီမုၢ်ဖိသ့ၣ်တဖၣ် လၢအမ့ၢ်ဝဲဒၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 20 အဆၢဖိ 22 န့ၣ် ပကထံၣ်ဘၣ်ဒၣ်ဖဲ ပကထံၣ်ဘၣ်ဝဲဒၣ် ဖဲလံာ်စီဆှံအပူၤန့ၣ် ဖဲပကထံၣ်ဘၣ်ဒၣ် တၢ်ကွဲးအသး 16 အဆၢဖိ 20 အီၤ, ယိၤဟၣ်အဆၢဒိၣ် 16 အဆၢဖိ 20 တုၤလၢ 22 န့ၣ် ပှၤဟ့လ့ၣ်ဖိတနီၤနီၤ, ဒီးပှၤအိၣ် ပှၤဟဲဘါတၢ်လၢဘူၣ်ပူၤအကျါ, တမ့ၢ်လၢပှၤယူဒၤဖိ, မ့ၢ်ပှၤတခီဘီမုၢ်ဖိ, အအံၤဘျီန့ၣ် စီၤဖံလံးပူးန့ၣ် လဲၤတဲဝဲဒၣ်စီၤအၤဒြ့, လံအံၤဒီး လဲၤလၢစီၤအၤဒြ့အိၣ် အကလဲၤဆှၢသုလၢခရံာ်အိၣ်န့ၣ်လီၤ. ပှၤတဂၤအံၤဆှၢန့ၢ်ယၤတၢ်လၢခရံာ်အိၣ်, အဒီပုၢ်ဝဲၢ်ဒီးဆှၢဝဲဒၣ်, တၢ်ကီတၢ်ခဲဒီးဆှၢဝဲဒၣ်, ပှၤတၢ်ကီတၢ်ခဲဒီးဆှၢဝဲဒၣ်, လၢခံပှၤကလုာ်ဂၤအတၢ်ကီတၢ်ခဲဒီးဆှၢဝဲဒၣ်လၢခရံာ်အိၣ်ဘျီန့ၣ် ကစၢ်ခရံာ်ဖဲထံၣ်ဝဲဒၣ် ပှၤတခီဘီမုၢ်ဖိသ့ၣ်တဖၣ်ဟဲဝဲဒၣ်လၢအအိၣ်န့ၣ် တဲဒၣ်လဲာ်, နၣ်ရံၣ်ဘၣ်လၢပှၤကညီဖိခွါဘၣ်တၢ်မၤလၤကပီၤအံၤ အဂ့ၢ်ဒ်လဲၣ် တၢ်သးခုကစီၣ် တုၤဆူကလုာ်ဂၤသ့ၣ်တဖၣ်လံ. အဃိန့ၣ်တနံၤညါအံၤ မၤတၢ်သးခုကစီၣ် မၤအီၤဖဲနမၤသ့, တၢ်လၢပမၤအီၤသ့, တမ့ၢ်တၢ်မၤအဂၤဘၣ်, တၢ်လၢမုၢ်ဆ့ၣ်မုၢ်ဂီၤအံၤစ့ၢ်ကီး မ့ၢ်တၢ်တခါ လၢပဝဲသ့ၣ်တဖၣ် ပမၤအီၤသ့န့ၣ်လီၤ. အဃိန့ၣ် မုၢ်ဂ့ၤတဲအပၢ်န့ၣ် မ့ၢ်ဒၣ်ပှၤတဂၤလၢ ကတိၤပယီၤကျိာ်လၢတန့ၢ်ထဲန့ၣ်, ဘၣ်ဆၣ်အဝဲဒၣ်မ့ၢ်တဲဒၣ်တဲဒၣ်လံာ်စီဆှံလိၤလိၤလီၤ. တဘျီန့ၣ်ပှၤဟဲကိး, တဲဆရာကြီး လုပ်ပါဦး, ကျွန်တော် မနိုင်တော့ဘူး. အဝဲကတိၤပယီၤကျိာ်လၢတဘၣ်ဘၢ, တကွၢ်ပသံၣ်ထဲန့ၣ်ဘၣ်. ဘၣ်ဆၣ် အဝဲဒၣ် ပှၤတဂၤန့ၣ် ဘုၣ်ဝဲဒၣ်တၢ်တရဲၣ်, ဘုၣ်ဝဲဒၣ်တၢ်ဃၣ်သ့ၣ်တဖၣ်, တဲဒၣ်ဒိးဝဲဒၣ်အဆၣ်တနၢၤဘျီန့ၣ် ပှၤဟဲဒဲပှၤဘဲၣ်တနီသရူးဟံၣ်တနီအီကစၢ်မၤတနၢၤဘျီန့ၣ် ထဲန့ၣ် အပၢ်န့ၣ်လဲၤ ဘါယွၤလၢတၢ်မနုၤအကျိာ်လံယဲ နာ်က့တသ့ၣ်ညါ, နာ်က့ဆိကဘါလၢပယီၤကျိာ်လီၤ. ဘၣ်ဆၣ်ဖဲအဘါဝဲဒၣ်ဝံၤန့ၣ် လၢခံတနံၤဒီး ဟံၣ်ကစၢ်တဂၤန့ၣ်တဲဝဲဒၣ် အဝဲသ့ၣ်တဖၣ်ဟါမၢ်လၢာ်လံ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်မၤ တလိၣ်ဒိၣ်ဒိၣ်မုၢ်မုၢ်ဘၣ်, တၢ်လၢနမၤအီၤသ့ မ့ၢ်တၢ်လၢကဲဘျုးကဲဖှိၣ် တုၤဒၣ်လဲာ်လၢယွၤမၤတၢ် လၢကယၤပှဲၤပှဲၤလၢပှၤလၢအမၤတၢ်အဂီၢ်န့ၣ်လီၤ. တၢ်ဂ့ၢ်လၢခံကတၢၢ်တခါ, ဒီးအကတၢၢ်တခါလၢမ့ၢ်ဒၣ် ပဖုကိၣ်သၣ်ပၠူၣ်မုၢ်နံၤန့ၣ် မၤအီၤခဲအံၤ သုဆၢသုကတီၢ်တဂ့ၤ. ပြဿနာ န့ၣ် တၢ်ဂ့ၢ်တခါအံၤလီၤ. ပတဲဝဲဒၣ်တၢ်ဂ့ၢ်မိၢ်ပှၢ်မၤ, ပသ့ၣ်ညါပဘၣ်မၤ, ဘၣ်ဆၣ်တုၤခဲအံၤပတမၤဘၣ်. အန့ၣ် ပြဿနာ လီၤ. အဃိန့ၣ် တနံၤညါအံၤ Doctor Livingstone ဖဲအဝဲဒၣ်သံန့ၣ် ပှၤဟီၣ်ဟ့သးအိၣ်တဂၤ, ဖဲန့ၣ်ပှၤအါဂၤတဲ ဘၣ်မနုၤအဃိနဘၣ်ဟီၣ်ပသ့ထဲအံၤလဲၣ်, ပှၤလီၤကီလီၤကီဂၤဒဲးလီၤ. တမ့ၢ်ဘၣ်ယမ့ၢ်အသကိး, နမ့ၢ်အသကိးန့ၣ် ဝဲလၢပမ့ၢ်အသကိး, တမ့ၢ်ဘၣ် အဝဲလဲၤလၢ Africa အခါန့ၣ် ကိးယၤဒ်အံၤ, ယတဲအီၤ ယတၢ်မၤအဆင်မပြေမး ယကဟဲပိာ်ထွဲနခံလီၤ. အဝဲဒၣ်လဲၤဟ့ၣ်လီၤသးတုၤဒၣ်လဲာ်လၢ ဘၣ်သံဝဲဒၣ်လၢကီၢ် Africa လီၤ. အက့ၢ်နသးကွၢ်, ယမ့ၢ်လဲၤဟ့ၣ်လီၤယသးလၢယသးပှၢ်လီၤ. ဒီးတကးဒံးဘၣ် အဝဲစ့ၢ်ကီးသံလံ. အဃိယဲအံၤတၢ်အိၣ်မူန့ၣ် တမ့ၢ်လၢၤလၢ ယကမၤန့ၢ်က့ၤတၢ်ဆၢကတီၢ်လၢအဝဲကကိးယၤလၢယကလဲၤမၤတၢ်သးခုကစီၣ် နီတဘျီလၢၤဘၣ်. အဃိန့ၣ်တနံၤအံၤ တၢ်ဆၢကတီၢ်ဒုးတခီနၤပူၤ, ပဘၣ်အိၣ်ကတဲာ်ကတီၤပသး, တၢ်သးခုကစီၣ်န့ၣ် ဖဲပမူခါမးပမၤသ့လီၤ. မုၢ်တနံၤလၢပဝဲသ့ၣ်တဖၣ် ပသံန့ၣ် ပမၤဂ့ၤတၢ်သးခုကစီၣ်တသ့လၢၤဘၣ်. အဃိန့ၣ်တနံၤအံၤဖဲကစၢ်ခရံာ် အပျဲၢ်အဘီၣ်သ့ၣ်တဖၣ် လီၤဆီဒၣ်တၢ်ပှၤသ့လံာ်တၢ်သိၣ်တၢ်သီတၢ်ဟဲသံကွၢ်ဝဲဒၣ်, ဒ်သိးပကန့ၢ်တၢ်မူထူယိာ်အဘၣ်မၤမလဲၣ်. ကစၢ်ခရံာ်တဲဝဲဒၣ်တၢ်မနုၤလဲၣ်, အဲၣ်ပှၤလၢနဃၢၤ ဒ်နအဲၣ်လီၤနသး. အဃိန့ၣ်သးသမူသ့ၣ်တဖၣ်အံၤသးကညီၤအီၤ, ပကထံၣ်ဘၣ်ဟ့ၣ်ဝဲဒၣ်တၢ်အဒိတဲာ်, တနံၤညါအံၤပှၤကိးဂၤဒဲးအတၢ်မၤအါလီၤ. ဘၣ်ဆၣ်ယသကိးသရၣ်တဂၤတဲဝဲဒၣ်ဒ်လဲၣ်, အါရ့မအါဘူးဘၣ် ဘာမှတော့မလုပ်ဘူး ဒ်န့ၣ်စ့ၢ်အိၣ်, မၤဒုးတမၤတၢ်နီတမံၤ နာ်က့ချုးဧါတချုးဘၣ်. အဃိန့ၣ် ဖဲပကထံၣ်ဘၣ်တၢ်မနုၤလဲၣ်န့ၣ် ဖဲပှၤတဂၤဘၣ်ဝဲဒၣ် တၢ်ကီတၢ်ခဲလၢကျဲကပၤ တမျၢ်ဒိအီၤန့ၣ်, အဆိကတၢၢ်န့ၣ် ကစၢ်ခရံာ်ဟ့ၣ်ဝဲဒၣ်အဒိတဲာ်လၢ တၢ်အိၣ်ဖှိၣ်သရၣ်သ့ၣ်တဖၣ်လီၤ. တနံၤညါအံၤ ပှၤမ့ၢ်ဘါထုကဖၣ် သရၣ်န့ၣ် အတၢ်မၤအါအံၤ စံးစ့ၢ် မ့ၢ်ယမၤအီၤတၢ်မနုၤလဲၣ်, မ့ၢ်ယတၢ်မၤအါတုၤဒၣ်လဲာ်လၢယဘါယွၤတချုးဟီဧါ, အအံၤတၢ်ကမၣ်လံ. အဃိန့ၣ် တနံၤညါအံၤန့ၣ် ပကဘၣ်ပာ်သူၣ်ပာ်သး, တနံၤညါအံၤ ပှၤလုၢ်တၢ်အဒိၣ် ဟဲဝဲဒၣ်အဆိကတၢၢ်လၢပှၤအံၤ first priority, အဝဲဒၣ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤအဃိ မ့ၢ်ထံၣ်ပှၤတဂၤဒ်သပှၢ်ပှၢ်ကမၤစၢၤလီၤ. ဘၣ်ဆၣ်အဝဲဒၣ် ခီဖျိလၢပှၤကွဲးတၢ်ဘါအိၣ်အဃိ တနံၤအံၤပှၤကွဲးတၢ်ဘါသ့ၣ်တဖၣ် တဘျီဘျီမ့ၢ်ဆဲးလီၤသးန့ၣ် နကွၢ်ဟံၣ်တဖျၢၣ်တဖျၢၣ် ပှၤဘါယွၤန့ၣ် မၤသး ဖျါလၢတၢ် ခီဖျိအထူၣ်အစီဆှံဝဲဒၣ်. အဃိတနံၤအံၤ ပမ့ၢ်ဘါယွၤန့ၣ် ဘါကၢ်နး တဘၣ်ဘါဝံၤတၢ်အမံၤတဂ့ၤ. ကစၢ်ယွၤတကဲဘၣ်. ဧ့ၤဘြံၤ 11 ဆၢဖိ 6 န့ၣ်တဲလဲၣ်, ပှၤလၢဟဲလၢကစၢ်ယွၤအအိၣ်န့ၣ် ကဘၣ်ဟဲလၢတၢ်နာ်, အဂ့ၢ်ဒ်လဲၣ် ကစၢ်ယွၤဟ့ၣ်လီၤဒၣ်တၢ်ဆိၣ်ဂ့ၤလၢပှၤလၢအနာ်အီၤလီၤ. အဃိတနံၤအံၤဘါလ့ၤတံၢ်လ့ၤတီၤ လၢပအိၣ်လၢကစၢ်ယွၤအမဲာ်ညါ, ဘါအီၤလၢတၢ်ပာ်ဒိၣ်ယွၤသပှၢ်ပှၢ်, အအံၤမ့ၢ်တၢ်တခါလၢလံာ်စီဆှံသိၣ်လိပှၤလီၤ. အဝဲဒၣ်တၢ်မၤအါအဃိန့ၣ် လဲၤကွၢ်ဒီး တၢ်အံၤဘၣ်မၤစၢၤနၤဒ်လဲၣ်. ခဲကယမံၤအက့ၤမး လၢန့ၣ်အသးသမူခါဒီး, စရီမၤစၢၤတချုးဘၣ်. ခံခါတခါ ပကထံၣ်ဘၣ်ပှၤလ့ၤဝံဖိလၢမၤစၢၤဒၣ်ပှၤလုၢ်တၢ်အဒိၣ်လီၤ. အဝဲစ့ၢ်ကီးဘၣ်မၤဒၣ်တၢ်သးခုကစီၣ်တခါအံၤလီၤ. အဓိကတၢ်သးခုကစီၣ်န့ၣ်မ့ၢ်ဒၣ်ဘၣ်ဝံၤဆၢထၢၣ်က့ၤ ပှၤလၢအလီၤဃံၤလီၤ. ဘၣ်ဆၣ်မူဒါနၤဧၢ, တဘျီဘျီမူဒါအဃိပဘါယွၤတၢ်တချုးဘၣ်. အဃိန့ၣ် တနံၤအံၤပာ်သူၣ်ပာ်သး, မ့ၢ်ယဘါယွၤချုးကစီဒီဒံးဧါ, နဘါယွၤမ့ၢ်တချုးဒ်သ့ၣ်ညါ, တနံၤအံၤနတၢ်ဆိၣ်ဂ့ၤကစှၤလီၤလၢနဂီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ပှၤလ့ၤဝံလၢမၤတချုးဘၣ်. လၢခံကတၢၢ်, တၢ်သးခုကစီၣ်လၢပှၤတစံၣ်တဲၤတဲလီၤတၢ်နီတဘျီန့ၣ်မ့ၢ်ဒၣ် ၡၤမရံတဂၤလီၤ. အဝဲဒၣ်စံးလီၤလၢကသ့ၣ်ခိၣ်, တၢ်လၢနမၤစၢၤပှၤညီန့ၣ် တဘၣ်ဆိကမိၣ်လၢနကသဲးသးတဂ့ၤ, နတူၢ်ဘၣ်စ့ၢ်ကီးတၢ်ဒ်သိးပှၤတဂၤန့ၣ်န့ၣ်လီၤ. အဝဲဒၣ်ဘၣ်စံးလီၤလၢကသ့ၣ်ခိၣ်, တၢ်လၢအိၣ်ဒီးခဲလၢာ်ဘၣ်ဟ့ၣ်ဝဲဒၣ်, ဘၣ်ဆၣ် ပှၤလၢအမၤစၢၤပှၤအံၤန့ၣ် တၢ်သးခုလၢနထိၣ်ဒွးအီၤတသ့ဘၣ်အံၤန့ၣ် အိၣ်ဝဲဒၣ်လၢအပူၤန့ၣ်လီၤ. ပှၤဘှီထီၣ်ဝဲဒၣ်တၢ်လုၢ်ဟံၣ်ဖးဒိၣ်တဖျၢၣ် ဖဲန့ၣ်န့ၣ် သထ့ဖးဒိၣ်အဘှီထီၣ်မံၤန့ၣ် သးကကွဲးဒၣ်လၢတၢ်လုၢ်ဟံၣ်မဲာ်ညါလၢမ့ၢ်ဝဲဒၣ်သထ့ဖးဒိၣ်တဂၤအံၤအတၢ်မၤဘျုးလီၤ. မုၢ်နၤခီန့ၣ် မံမီၢ်ဝဲဒၣ် လၢတၢ်လုၢ်ဟံၣ်တဖျၢၣ်မဲာ်ညါန့ၣ် အိၣ်ဝဲဒၣ်လၢမုၣ်ကမဲလၢအတိၢ်ဒိၣ်နီတဘၣ်တဂၤမံၤ, ဖဲလၢအဝဲဒၣ်ကမၢကမၣ်ဝဲဒၣ် တမ့ၢ်ဘၣ်ပှၤဘှီတၢ်ပှၤမၤလဲၢ်တၢ်ခဲလၢာ်ယၤဒီး မုၣ်ကမဲတဂၤမံၤဟဲဆီလီၤသးလၢတၢ်ဂ့ၢ်မနုၤအဃိ, ဂီၤခီလဲၤသံကွၢ်ဒၣ် ဟ့ၣ်မုၣ်ကမဲဧၢ, လၢယဘှီထီၣ်တၢ်န့ၣ် မ့ၢ်နမၤကီတၢ်မနုၤလဲၣ်, ယမနၤကဲ ယမံမီၢ်လၢယတၢ်လုၢ်ဟံၣ်အမဲာ်ညါန့ၣ်အိၣ်လၢနမံၤ, မုၣ်ကမဲတဲ သထ့ဧၢ ယမၤတၢ်မနုၤကသ့လဲၣ်, ယမၤတၢ်သ့အိၣ်တခါ, ယဟံၣ်ကပၤန့ၣ်ထံပူၤတပူၤ ယကွၢ်ပှၤတဲာ်တချုးနၤဝဲဒၣ် နတၢ်ဖိတၢ်လံၤနွါတကျါ အခးဖျၢၣ်ထံယွၤတအိၣ်ဘၣ်ထံဘျီ, ယကွၢ်ဖဲပှၤပာ်လီၤဒၣ်ကိၣ်န့ၣ် ယလဲၤဒိနွါလၢဒ်ထံတဒုတဒု, ယထံၣ်ပှၤအဲၣ်ဒိးကသ့ၣ်သ့ၣ်တဖၣ်, ဟဲဒီးယလဲၤဘျၢၣ်ကဒီးထံ, သထ့အီၤန့ၣ်အိၣ်လၢအလီၢ်လီၤ, ပှၤကိၣ်ကိၣ်တဲာ်ဒီးလၢအလီၢ်ဝံၤလီၤ, မုၣ်ကမဲတအိၣ်ဘှံးဘၣ်နီတဘျီ, နွါဟဲလဲၤဃ့ၢ်ဒိထံ, ကသ့ၣ်ဟဲလဲၤဃ့ၢ်ဒိထံ, ပှၤကညီဒၣ်လဲာ်မ့ၢ်အိၣ်ထံအဃိသတးန့ၣ် တုၤလၢတၢ်လုၢ်ဟံၣ်ဝံၤထံန့ၣ် ပှၤအါဂၤတဆိကမိၣ်ဘၣ်, ဘၣ်ဆၣ်ကစၢ်ယွၤထံၣ်ဝဲဒၣ်လၢတၢ်မနုၤလဲၣ်, တၢ်လုၢ်လီၢ်တခါအံၤ ကြၢးဒၣ်ဒီးမုၣ်ကမဲတဂၤအံၤ အမံၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် တၢ်သးခုကစီၣ်အပျီတယံၤဘၣ်နၤဧၢ, အိၣ်ဒၣ်လၢပဟံၣ်လီၤ. အိၣ်ဒၣ်လၢပခိၣ်ပဃၢၤလီၤ. တနံၤညါအံၤမၤတၢ်ဆၢကတီၢ်အိၣ်ဒံးအခါ, မ့ၢ်စဲးခံန့ၣ် နမၤအီၤတသ့လၢၤဘၣ်. သရၣ်တဂၤလဲၤမၤလိ doctor ယဲဒၣ် 13 နံၣ်, ဖဲန့ၣ်အခါအဖိအိၣ်ဝဲဒၣ် 9 နံၣ်, အဝဲဒၣ်သိၣ်ဝဲတတုၤဘၣ်, အိၣ်တ့ၢ်ဒၣ်အမါလီၤ. လၢန့ၣ်ကမၤန့ၢ် doctor အဂီၢ် လိဘါ လိဘါ လိဘါဟဲက့ၤ, အဝဲဒၣ်ဟဲက့ၤဘျီအဖိန့ၣ် teenage ဘျဲၣ်န့ၣ် တဲတဘီမးတန့ၢ်လၢၤ, တဲတဘီမးတသ့လၢၤ, တတူၢ်လိာ်နီၢ်ဆါလၢအပၢ်, ဖိတဂၤအံၤန့ၣ် လၢခံကတၢၢ်ပၢ်တဂၤမၤဒ်လဲၣ်တသ့ဘၣ်, လၢခံသံဒၣ်လၢအသူဝဲဒၣ်ကသံၣ်ဖီန့ၣ်လီၤ. သရၣ်တဂၤအံၤပီၢ်ယၢ်လီၤသး, နမၤန့ၢ် doctor ဘွဲ့, မၤထီၣ်တဲာ်န့ၢ်ဖိသၣ်လၢအတၢ်သးစဲတသ့ဘၣ်, ပြဿနာန့ၣ်မ့ၢ်ဒၣ်ယၤလီၤ. ယတသိၣ်ဘၣ်အီၤလၢအဒိၣ်ထီၣ် teenage ဆၢကတီၢ်အဃိန့ၣ်, အဝဲဒၣ်လၢခံဒီးပာ်တ့ၢ်ကွံာ်ယၤလၢ ယတကနၣ်အီၤသးစၢ်စၢ်ဖိန့ၣ်လီၤ. အဃိန့ၣ် တနံၤညါအံၤ တၢ်လၢယအဲၣ်ဒိးမၤကတၢၢ်တ့ၢ်ဒီးတၢ်ကွဲးလၢယဖးအီၤဒီးမၤပျံၤယၤဒိၣ်ကတၢၢ်တခါ, တဲကီၢ်အံတလံၤန့ၣ် တဘျီပှၤက့ၤခူၣ်ထူထီၣ်ဒၣ်ဝ့ၢ် မြို့ဟောင်း, ပှၤခူၣ်ဝဲဒၣ်ဝ့ၢ်ဘျီန့ၣ် ပှၤထံၣ်ဝဲဒၣ်ဖျါဝဲဒၣ် ဒ်သိးပှၤထံၣ်ဝဲဒၣ်ဝ့ၢ်လီၢ်လံၤတဝ့ၢ်, လၢဘၣ်တၢ်မၤဘၢအီၤလၢဆီၣ်, မ့ၢ်တၢ်ပာ်အဃိန့ၣ် တဲဒၣ် ဘၣ်တၢ်မၤဘၢအီၤလၢဆီၣ်န့ၣ်, ဆီၣ်ယံာ်သ့ၣ်တဖၣ် ဖျါထံသ့ၣ်တဖၣ် အိၣ်လၢအနံၣ်လၢအကထိသ့ၣ်တဖၣ် အကလးသ့ၣ်တဖၣ်န့ၣ် ကဲထီၣ်ဒၣ် ကျောက်ဖြစ်ရုပ်ကြွင်း လၢာ်လံ. တနီၤနီၤန့ၣ် တဲဒၣ် ပှၤက့ၤထံၣ်ဝဲဒၣ် ကျောက်ဖြစ်ရုပ်ကြွင်း မနုၤသ့ၣ်တဖၣ်လဲၣ်န့ၣ်, ပှၤထံၣ်ဝဲဒၣ်ပိာ်မုၣ်သ့ၣ်တဖၣ် တၢ် ကျောက်ဖြစ်ရုပ်ကြွင်း ဆိုရင် ကဲထီၣ်ဝဲဒၣ်လၢာ်လံန့ၣ်, ပှၤထံၣ်ဝဲဒၣ်ပိာ်မုၣ်သ့ၣ်တဖၣ် အဝဲသ့ၣ်အိၣ်လၢမဲာ်ထံကလးအမဲာ်ညါ ကျောက်ဖြစ်ရုပ်ကြွင်း တခါန့ၣ် ဖျါတ့ၢ်သးဒ်န့ၣ်, ဒီးအဝဲသ့ၣ်ဒၣ် ဆိဝဲဒၣ်အမဲာ်တူၢ်ဖိဒ်န့ၣ်လီၤ. မၤဒုတဖျါလၢာ် ကဲထီၣ် ကျောက်ဖြစ်, အဝဲသ့ၣ်အဂီၢ်န့ၣ် ဖျါတ့ၢ်ဝဲဒၣ်လၢဖီၣ်ဃာ်ဝဲဒၣ် မဲာ်တူၢ်ဖိဒီး သးကဆိအမဲာ်တူၢ်ဖိခါန့ၣ် ဆီၣ်ယံာ်ဟဲလီၤဖိအီၤဒီး အဝဲအဂီၢ်အိၣ်တ့ၢ်ဒ်န့ၣ်န့ၣ်လီၤ. တနီၤနီၤပှၤလဲၤခူၣ်ပှၤထံၣ်လၢမိၢ်ဃာ်ဝဲဒၣ်ပလီနံၤလၢစပွဲကပၤလီၤ. ယဆိကမိၣ်လၢဖါတံၢ်ဒုတမ့ၢ်ကမ့ၢ်ဘၣ်, ကမ့ၢ်ဒၣ်သံလီၤ. အိၣ်ဃာ်ဝဲဒၣ်ဒံးခါဒီး အဝဲသ့ၣ်အိၣ်ဒၣ်တၢ်လၢယံၤ ဆီၣ်ယံာ်ဟဲလီၤဒီးသံလီၤ. တနီၤနီၤပှၤထံၣ်လၢအမံလၢလီၢ်မံခိၣ် ဒ်သိးသိးခံဂၤ, ဖျါလၢအပိာ်မုၣ်တဂၤအပိာ်ခွါတဂၤ, ဘၣ်သ့ၣ်သ့ၣ်ကမ့ၢ်ဝဲဒၣ်နီၢ်ဒီမိၢ်ဝၤ, မ့တမ့ၢ်ကမ့ၢ်ပှၤလၢအလုၢ်တၢ်ကလုာ်ကလိၤသ့ၣ်တဖၣ်လီၤ. အဃိန့ၣ် ဖဲယထံၣ်ဝဲဒၣ်တၢ်တခါအံၤမ့ၢ်အဒိ, အခဲအံၤ နတဲတဘၣ်ဘၣ်နီၤ, အခဲအံၤ လၢမူခိၣ် အဆိုင်ကယ်မ့ၢ်ဟဲလီၤတခါခါ မ့ၢ်ဟဲလီၤဘၣ်ဖုးလၢဟီၣ်ခိၣ်အံၤန့ၣ် ပှၤကိးဂၤဒဲးကသံလီၤ. မ့ၢ်သံန့ၣ် မ့ၢ်အိၣ်လၢနဆ့ၣ်နီၤဒီးဘါယွၤအခါမး အဆင်ပြေ, မ့ၢ်အိၣ်လၢနဆ့ၣ်နီၤဘါယွၤအခါ အဆင်ပြေ ပှၤက့ၤခူၣ်အိၣ် ပှၤတဖုဘါယွၤ ကနၣ်ပှၤအံၤပှၤအံၤဘါယွၤ မ့ၢ်ပှၤထံၣ်လၢနလဲၤတခွဲညါ နကအိၣ်ဒံးဒ်အံၤ, မ့ၢ်ပှၤထံၣ်, နီၢ်ပှၤပအိၣ်ဖဲအီၤန့ၣ်တၢ်မနုၤလဲၣ်, မ့ၢ်ပှၤထံၣ်လၢ ပှၤတနီၤနီၤ ဟးထီၣ်က့ၤလီၤဆူ ဘၣ်သ့ၣ်သ့ၣ် နယိာ်ကွ့ကအိၣ်ဒံးလၢနဟး နခီၣ်ဖိကအိၣ်ဒံးဧါ. ဆိုတော့ တနံၤညါအံၤထံၣ်မှံဆိကွၢ်, မ့ၢ်ယအဲၣ်ဒိးပာ်တ့ၢ် ယယိာ်ကွ့ လၢတတုၤကလာ် ယသးမ့ၢ်အါထီၣ်န့ၣ် ယကပာ်တ့ၢ်အီၤဒ်လဲၣ်. အဃိန့ၣ် တနံၤညါအံၤန့ၣ် တၢ်အရ့ဒိၣ်ကတၢၢ်လီၤ. စီၤဖုသၣ်ဘျုး တမ့ၢ်ပှၤအဖျဲးဘၣ်, တမ့ၢ်ပှၤအသ့ဘၣ်. ဘၣ်ဆၣ်တနံၤညါအံၤကဲထီၣ်ဝဲဒၣ်ကညီကလုာ်တၢ်သးဆိဒီး မၤတၢ်သးခုကစီၣ်လၢခံကသံလီၤ. တအဲၣ်ဒိးသံဒံးဘၣ်, ဘၣ်ဒံးဘၣ်ကစၢ်ယွၤ ယမၤတၢ်သးခုကစီၣ်တလၢမၤဒံးဘၣ်. ဝဲဝဲဒၣ်တၢ်မနုၤလဲၣ်, ယမၤတဘၣ်ဒံးဘၣ်, အဝဲဒီးပှၤကွၢ်တစဲး အဝဲဒၣ်တဲယမၤတလၢမၤဒံးဘၣ် ဟ့ၣ်ဒံးယၤအခွဲး အဃိကစၢ်ယွၤ extend အီၤ 12 နံၣ်, ဒီးအဝဲဒၣ်မၤတၢ် ယဲၢ်ဆံဘျၢထံ 12 နံၣ် 62 ဒီးအဝဲဒၣ် ဘၣ်ကစၢ်ယွၤကိးက့ၤအီၤခီဖျိလၢမဲာ်ချံတထံၣ်တၢ် ဒီးလၢအပသိၣ်ညီ လၢဒုးလၢ်တၢ်ဆါအံၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် မ့ၢ်တၢ်ဆၢကတီၢ်အိၣ်ဝဲဒၣ် လၢဖုသၣ်ဘျုးဖိလံၤ တၢ်နာ်အချံ လၢအဝဲဟ့ၣ်ခီတ့ၢ်ပှၤကလုာ်န့ၣ် တနံၤအံၤဒ်ကစၢ်ခရံာ်တဲဒၣ် လဲၤဒီးမၤ go နီတမ့ၢ်ဒၣ် go ye into all the world ဝဲတဲဟဲဘါယွၤ ဟဲဘါယွၤ ကစၢ်ခရံာ်တဲမနုၤလဲၣ် လဲၤ. အဃိတၢ်မနုၤလဲၣ် တနံၤအံၤလဲၤဒီးမၤ, မၤတၢ်သးခုကစီၣ် ဖဲနတဲသ့ မၤတၢ်သးခုကစီၣ်ဖဲနမၤသ့, မၤတၢ်သးခုကစီၣ် မၤအီၤခဲအံၤ, သုတသုးဆၢသုးကတီၢ်တဂ့ၤ. တနံၤညါအံၤပှၤလၢအမၤတၢ်အဂီၢ်န့ၣ် ကစၢ်ယွၤအိၣ်ဒီးတၢ်ကတဲာ်ကတီၤခိၣ်သလုး လၢပှၤလၢအမၤတၢ်ဂ့ၤဂ့ၤကလဲာ်ကိးဂၤဒဲးအဂီၢ်လီၤ. တနံၤအံၤပဝဲဖုသၣ်ဖၠူၣ်ဖိလံၤကိးဂၤဒဲး, ပကမ့ၢ်ပှၤလၢအအဲၣ်တၢ်သးခုကစီၣ်, ဒီးမၤထွဲပဖုအံၤအခီၣ်လီၢ်, ခီဖျိလၢပကမူဒီးမၤထွဲ ဒ်ကစၢ်ခရံာ်ဟ့ၣ်တ့ၢ်ပှၤအမူဒါအသိးန့ၣ်, ပကမၤတၢ်သးခုကစီၣ် လၢတနံၤအံၤဒ်ကစၢ်အကလုၢ်ကထါသိၣ်လိနဲၣ်ယုာ်ပှၤအသိးန့ၣ်, မ့ၢ်ပဝဲသ့ၣ်ကိးဂၤဒဲး ပဒုးသ့ၣ်နီၣ်လီၤလိာ်သကိးပသးန့ၣ်လီၤ. မ်လၢပဃိ ပှၤထံၣ်ပှၤနၢ်ဟူပှၤပျၢၤဘၣ်ခရံာ်, ဒီးမုၢ်တနံၤ ခီဖျိလၢ ပဝဲသ့ၣ်တဖၣ်ပမ့ၢ်က့ၤလၢကစၢ်ယွၤအမဲာ်ညါန့ၣ် ပကက့ၤစိာ်သးသမူအါအါခံခီပှဲၤပှဲၤ ဆူကစၢ်ယွၤအအိၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.